ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး, တဟါအံၤဒုးဒီး ဖဲတိၢ်လီၤကဒါဒီးပသးလံ. တဟါအံၤဒုး ကဟဲတဲနဲၣ်ကဒါက့ၤဒီး တၢ်တဲလီၤပျံၤလၢ အမ့ၢ်နီၣ်ဂံၢ်ခံတကူနီၤ, အဝဲကတၢၢ်တကူလီၤနီၤ. ဒီးအဝဲမ့ၢ်ခိၣ်တီလၢဟံၣ်လၢအလီၤပျံၤတဖျၢၣ်အဂ့ၢ်န့ၣ်သုနီၤ. အဃိန့ၣ်တခီဒီး ပဒိကနၣ်သကိးပှၤလၢနီၣ်ဂံၢ်ခံတကူနီၤ, နီၣ်ဂံၢ်ခံအကတၢၢ်တကူဒုးဒီး ကလဲၤကမၤဒီးအသးဒ်လဲၣ်န့ၣ်ဒုးဒီး ပဒိကနၣ်သကိးကွၢ်တထံၣ် ခါဒုးဒီး ပကလဲၤကဒါက့ၤဒီးလၢနီၣ်ဂံၢ်ခံတကူလီၤနီၤ. တုၤမ့ၢ်ဖဲဖဲလၢမုၣ်ကမဲမုၢ်ဘှၢ်န့ၣ်ဒုး ကွဲထီၣ်ဒီးဝဲဒၣ်အဖိလီၤဒုးဒီး က့ၤဃီၤဒီးဝဲဒၣ်ဖဲဟံၣ်န့ၣ်သုနီၤ. က့ၤဃီၤတုၤဖဲဟံၣ်လီၤဒုးဒီး ဖဲလီၤဒုး မ့မ့ၢ်လၢအဖိလၢလၢဒ်သိး တဲမူးတဲပြဲၢ်တလီၤဒီး တန့ၢ်ဘၣ်တဖၣ်န့ၣ်ဒုးဒီး အဝဲဒုးအိၣ်ဝဲဒၣ်လီၤတၢ်ပျံၤတၢ်ဖုးက့လီၤနၤဧၢ. ဘၣ်မနုၤအဃိလဲၣ်န့ၣ် အဖိလၢအဝဲသၢဂၤန့ၣ်တခီဒုးဒီး လၢအဝဲကိးအပိာ်မုၣ်တဂၤန့ၣ် အဝဲပျံၤတၢ်ဖုးတၢ်တပှၢ်လီၤနၤဧၢ. ဒီးဖဲလီၤဒုးဒီး အဝဲသ့ၣ် ဒီဖိမိၢ်ကျါန့ၣ်ဒုးဒီး အိၣ်ဝဲဒီးဒ်န့ၣ်လီၤနီၤ. အိၣ်အိၣ်လီၤဒုးဒီး မ့မ့ၢ်လၢအဖိလၢလၢဒ်သိး တဲပြဲၢ်ဟဲနုာ်လၢအကိာ်ပူၤဆူၣ်ဆူၣ် တဲပြဲၢ်တဲကသွံတၢ်လီၤဆူၣ်ဆူၣ်တဂၤန့ၣ်ဒုးဒီး အဝဲဒုး အဝဲဆ့ၣ်နီၤအိၣ်တဂၤဒံးကျိၤကျါလီၤ ဖဲန့ၣ်ဆၢကတီၢ်န့ၣ်ဒုး အဝဲဆ့ၣ်နီၤအိၣ်ဒံးကျိၤကျါတကးဘၣ်န့ၣ်ဒုး မ့မ့ၢ်လၢအမိၢ်တခီဒီးဆိကမိၣ်ဝဲဒၣ်ဒ်သိး အဒံၣ်အဖိန့ၣ်ဒုး ကဖီဒုအီၣ်စၢၤတၢ်ယါနီၤ. ကဖီဒုအီၣ်စၢၤတၢ်လီၤဒုးဒီး ဖဲလီၤဒုးဒီး အဝဲအမိၢ်န့ၣ် အိၣ်ဝဲဒၣ်လၢဖၣ်ကီၤပူၤထံးလီၤနၤ. ဒီးဖဲလီၤဒုး အဖိလၢလၢအဝဲတဂၤန့ၣ်တခီလၢ ဒ်သိးအဝဲကျဲဝဲတၢ်ဝံတၢ်နါတဂၤန့ၣ်ဒုး အိၣ်အဝဲကိးပသူထီၣ်ဒီးလံနၤဧၢ. ကိးပသူထီၣ်တဘျီဃီလီၤဒုး အမိၢ်န့ၣ်ဟဲစံၣ်ဃီၤတဘျီဃီလီၤ. အမိၢ်ဟဲစံၣ်ဃီၤတဘျီဒုး ဖဲလီၤဒုး အဝဲကွၢ်ဃီၤအမိၢ်မဲာ်န့ၣ် ဟ့ယုၢ်ကနၤလီၤဒုး အဝဲတဲဝဲဒၣ်အမိၢ်န့ၣ်နီၤ, ထွဲထီၣ်က့ၤလၢသးဟံၣ်ချၢတဲဝဲ, တလိၣ်အိၣ်လၢဟံၣ်တဖျၢၣ်ပူၤလီၤတဂ့ၤ. သုမ့ၢ်အိၣ်ဒီး ယကမၤကီမၤခဲသုခဲလၢာ်လီၤနီၤ. ပှၤဖဲလီၤဒုးဒီး မ့မ့ၢ်အမိၢ်တခီဒုးဒီး တၢ်အနီၢ်ခိန့ၣ်ဒုး ကဲဝဲဒၣ်အဖိမုၣ်လီၤမးနီၤ. တဘျီဒုး အဝဲဆီၣ်ဝဲဒၣ်န့ၣ် အဝဲတဲဒၣ်အဖိမုၣ်န့ၣ်, ဖိမုၣ်တဲဝဲဒၣ် ဒ်သိးထ့သူၣ်ထ့သးမးနီၤ. ဘၣ်မနုၤအဃိလဲၣ်န့ၣ် ခီဖျိတၢ်ဝံတၢ်နါနုာ်လၢအကိာ်ပူၤအဃိန့ၣ်ဒုးဒီး အဝဲဒုးသ့ၣ်ညါဝဲကၠီကဒီးလီၤ. တၢ်မုၢ်ဘှၢ်န့ၣ် မုၣ်ကမဲမုၢ်ဘှၢ် သ့ၣ်ညါသနာ်က့တခီဒုးဒီး အဝဲဒုး ဒ်သိးအဖိမုၣ်န့ၣ် ကနီၣ်က့ၤတၢ်ဝဲသးလၢခိတဝၤ ဒီးဖဲလီၤဒုး အဝဲဆီၣ်ဝဲဒၣ်အဖိမုၣ်န့ၣ် အဖိမုၣ်အီၤဒုး တၢ်ဝံတၢ်နါနုာ်လၢအကိာ်လီၤဒုး အဝဲတနီၣ်သးယံၣ်ဘၣ်နီၤ. ဒီးဖဲလီၤဒုးဒီး အဝဲဒုး ဒီဖိမိၢ်ဒီးလၢအဝဲသၢဂၤန့ၣ်တခီဒုးဒီး အဝဲဒုး ဒ်သိးအဖိသၢဂၤန့ၣ် ဟဲဃီၤစ့ၢ်လီၤအမိၢ်လီၤ အဝဲတဲဒၣ်အမိၢ်န့ၣ် တဲဒၣ်အမိၢ် မိၢ်တဲ ပကဘၣ်မၤဒ်လဲၣ်နီၤ. ဒီးဖဲလီၤဒုးဒီး အဝဲဒုး အမိၢ်တခီဒုးဒီး တၢ်တဲဝဲအီၤန့ၣ်နီၤ ပမၤတဘၣ်ဘၣ် သနာ်က့ပခိးကွၢ်ဒ်အံၤလီၤနီၤ. ဒီးအဝဲအိၣ်ခိးကွၢ်ဒၣ်န့ၣ် အိၣ်ခိးကွၢ်လီၤဒုးဒီး ဖဲန့ၣ်ဆၢကတီၢ်လီၤဒုး ဒ်သိးပှၤဟဲတကြီဝဲကျဲတဂၤန့ၣ်သုနီၤ ပှၤဟဲတကြီဝဲသ့ၣ်ဟံၣ်မဲာ်ညါန့ၣ် ပှၤဟဲတကြီ ကြီ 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 တဘျီန့ၣ်ဒီး ဖဲလီၤဒုးဒီး အတၢ်န့ၣ်တဲစဲးယံၣ်လီၤနၤ. အမိၢ်န့ၣ်ဒုးလဲၤအိးထီၣ်ဝဲန့ၣ်သုနီၤ အမိၢ်လဲၤအိးထီၣ်လီၤ အဝဲထံၣ်လၢပှၤဘၣ်မူဘၣ်ဒါသ့ၣ်တဖၣ်ဟဲလီၤ. ဘၣ်မနုၤအဃိလဲၣ်န့ၣ် ဒ်သိး တၢ်ဂ့ၢ်ကဲထီၣ်လၢအသ့ၣ်ဟံၣ်ပူၤန့ၣ်တခီဒီး ဒ်သိး အဒိၣ်မုၢ်ဘှၢ်လၢအဝဲတဂၤန့ၣ် တဲပၠးန့ၢ်ပှၤဘၣ်မူဘၣ်ဒါန့ၣ်သုနီၤ မ့ၢ်ပှၤဘၣ်မူဘၣ်ဒါမၤစၢၤအီၤကသ့တမံၤမံၤတမံၤမံၤယါ. ဒီးဖဲန့ၣ်ဆၢကတီၢ်ပှၤဘၣ်မူဘၣ်ဒါန့ၣ်ဒုးဒီး အဝဲဟဲနုာ်ဝဲဒၣ်န့ၣ် ပှၤအီၣ်န့ၢ်အကျဲလီၤ ဟဲနုာ်တဘျီဃီလီၤဒုးဒီး အဝဲထံၣ်ဝဲဒၣ်လၢဖိသၣ်မုၣ်န့ၣ်ဒုးဒီး ဒ်သိးအပဒိးပဒ့ၣ်တဲတၢ်ဒ်ကျိၤကျါမ့ၢ်အိၣ်ဟ့ယုၢ်ကနၤနီၤ. တဘျီဒုးဒီး အဝဲကွၢ်ဃီၤဝဲဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် က့ၤထီၣ်က့ၤလၢအချ့ဒီး သုတက့ၤထီၣ်ယၤဒီး က့ၤထီၣ်လၢအဆိချ့မ့ၢ်ချ့နီၤ. ပှၤဖဲလီၤပှၤဘၣ်မူဘၣ်ဒါသ့ၣ်ဖုးဘၣ်သးယံၣ်လီၤနၤဧၢ. ပှၤဘၣ်မူဘၣ်ဒါဖုးဘၣ်အသးတဘျီဃီလီၤဒီး ပှၤဘၣ်မူဘၣ်ဒါသနာ်က့ဒီး အဝဲစံၣ်ထီၣ်ဝဲဒၣ်တၢ်ချၢယံၣ်လီၤ. အဝဲပျံၤတၢ်ယံၣ်နီၤ. ဒီးတုၤမ့ၢ်လၢအဝဲစံၣ်ထီၣ်ဝဲလၢတၢ်ချၢတဘျီဃီလီၤဒီး ဖဲလီၤဒုးဒီး အဝဲဒုး ဒ်သိးအဝဲကိးထီၣ်ဝဲဒၣ်ဟ့ၣ်က့ၤကၢ်မုၣ်ကမဲမုၢ်ဘှၢ်န့ၣ် သနာ်က့မုၣ်ကမဲမုၢ်ဘှၢ်တၢ်အဖိဒီး အဝဲသးယီၤစ့တလၢာ်က့ဘၣ်မးနီၤ. ဒ်သိးသးကညီၤဘၣ်အဖိမုၣ်တဂၤန့ၣ်က့နီၤ. ဒီးဖဲလီၤဒုးဒီး အဝဲမၢဝဲဒၣ်အဖိလၢ အဂၤသၢဂၤန့ၣ်န့ၣ် အဝဲမၢဝဲဒၣ်တၢ်ထွဲအီၤလၢချၢန့ၣ် ဒီးအဖိသၢဂၤန့ၣ်ထွဲထီၣ်ဝဲဒၣ်န့ၣ် ထွဲထီၣ်ဖဲန့ၣ်ဆၢကတီၢ်လီၤဒုးဒီး အဝဲဒုးဆီၣ်ဝဲဒၣ် ဒ်သိးအဖိမုၣ်န့ၣ် ဆီၣ်အဖိမုၣ်တၢ်အဖိမုၣ်အီၤ ဒ်သိးတၢ်နုာ်လၢအကိာ်လီၤဒီး အဝဲတသ့ၣ်ညါတၢ်နီတမံၤမံၤဘၣ်နီၤ. တဘျီန့ၣ်ဒီး ဖဲလီၤဒုးဒီး ဒ်သိးအဝဲ ဖီၣ်ထီၣ်ဝဲဒၣ်အမိၢ်လီၤဒုး ဒ်သိး အဝဲကဖီၣ်လီၤစဲၤဝဲန့ၣ် အမိၢ်ဟီဒီးပလံၣ်သးပလဲသးလီၤဒီး အဝဲ ဒ်သိးဃ့ၢ်ပူၤဖျဲးဝဲဒၣ်တၢ်တဘျီန့ၣ်န့ၣ်က့လီၤနီၤ. တုၤမ့ၢ်ဃ့ၢ်ပူၤဖျဲးန့ၣ်တဘျီဃီလီၤဒုး ဖဲလီၤဒုး အဒိၣ်မုၢ်ဘှၢ်လၢကျဲ ကပၤလၢကျဲဝၢ်ခီတဂၤန့ၣ် အတၢ်ဟဲဂီၤစံၣ်ဝဲဒၣ်လၢအအိၣ်န့ၣ်နီၤ. ဟဲဂီၤစံၣ်လီၤဒီး အတၢ်တဲဝဲကကလဲၣ်ဒိၣ်, တဲဝဲဒၣ်မၤတဘၣ်လီၤဘၣ်ဒိၣ်ဧၢ တဲဝဲ. ဒီးဖဲလီၤဒုး မ့မ့ၢ်လၢအဒိၣ်တဂၤန့ၣ်တခီဒီး အတၢ်တဲဝဲအီၤန့ၣ် လၢဒိၣ်ဧၢ လၢဒုးယဟးဃုစၢၤ ဒ်သိးတရူးသရၣ်လၢကဝီၤစံၣ်ထီၣ်ဝဲဒၣ်တဲမူးတဲပြဲၢ်န့ၣ်ဟံၣ်ပူၤန့ၣ် ယဃုတပှၢ်လီၤ. သနာ်က့တဘၣ်ဘၣ် ခဲမုၢ်ဆ့ၣ်န့ၣ်ဒုးဒီး ယကလဲၤညီဒၣ်လၢဒ်သိးဝ့ၢ်တကပၤန့ၣ်သုနီၤ. ယကလဲၤစိာ်စါ ယကလဲၤဃုသ့ၣ်ညါဝဲဒၣ် မ့ၢ်ပှၤလၢဝီၤစံၣ်ထီၣ်တဲမူးတဲပြဲၢ်န့ၣ်အိၣ်တဂၤယါနီၤ. တဖဲလီၤဒုးဒီး မ့မ့ၢ်လၢအဒိၣ်မုၣ်ကမဲတခီဒီး တၢ်တဲဝံသးစူၤ ဒိၣ်မၤစၢၤယၤက့နီၤ. ဒီးဖဲလီၤဒုးဒီး တၢ်တုၤမ့ၢ်လၢတၢ်တဘျီန့ၣ်ဒုး အဖိမုၣ်တဂၤန့ၣ် တုၤမ့ၢ်လၢတၢ်ဝံတၢ်နါတၢ်ဝံတၢ်ကလၤလီၤဒီးဝံၤလီၤဒုးဒီး အဝဲက့ၤအိးထီၣ်က့ၤကြဲးန့ၢ်လီၤဒုး ဖဲလီၤဒုးဒီး အဖိမုၣ်န့ၣ်ဆ့ၣ်နီၤဒီးဝဲဒၣ်လိၤတ့နီၤ. ပှၢ်ဖဲလီၤဒုးဒီး အဝဲဖုးဘၣ်သးက့လီၤနၤဧၢ. ဒီးဖဲလီၤဒုးဒီး တုၤမ့ၢ်မုၢ်ဝါထီၣ်ဒီးတသီလီၤဒုး မ့မ့ၢ်အဒိၣ်တဂၤန့ၣ် ဟးဃုက့လီၤနၤ. ဟးဃုက့န့ၣ် ဟးဃုဟးဃုဟးဃုလီၤဒုးဒီး အဝဲလဲၤလၢဝ့ၢ်တဖျၢၣ်က့နၤဧၢ. ဒီးဒုးဖဲလီၤဒုး အဝဲဒုး ဒ်သိးဟးလူၤကးလူၤကးလီၤဒုး ပှၤတဲဝဲန့ၣ် သရၣ်ဒိၣ်တဂၤနီၤ. သရၣ်ဒိၣ်တဂၤန့ၣ်ဒုးဒီး သရၣ်ဒိၣ်ဒီမါဝၤခံဂၤန့ၣ်ဒုး အဝဲမ့ၢ်ပှၤတဂၤလၢအဖျဲးဒိၣ်မးလီၤ. မ့ၢ်ပှၤတဂၤလၢအဝဲဝီၤစံၣ်ထီၣ်က့ၤတဲမူးတဲပြဲၢ်အိၣ်လၢဟံၣ်ပူၤသ့ၣ်တဖၣ်န့ၣ်ဒုးဒီး အဝဲဝီၤစံၣ်ထီၣ်ဝဲဒၣ်သ့လီၤမးနီၤ. ဒီးဖဲန့ၣ်တဘျီဒုးဒီး တုၤမ့ၢ်လၢအဝဲနၢ်ဟူဝဲဒ်လီၤဒုးဒီး အဝဲကးဒံးဝဲဒၣ် ဒ်သိးသရၣ်ဒိၣ်န့ၣ်သုနီၤ. သရၣ်ဒိၣ်န့ၣ် အိၣ်ဟံၣ်အိၣ်ဃီဖဲလဲၣ်န့ၣ် တဘျီဒီး အဝဲကးဝဲကးဝဲကးကးလီၤဒုးဒီး ပှၤနဲၣ်ပၠးနဲၣ်လီၤဒုးဒီး အဝဲလဲၤဝဲဒၣ်လၢသရၣ်ဒိၣ်တဂၤန့ၣ်အိၣ်န့ၣ် လဲၤဝဲဒၣ်သရၣ်ဒိၣ်တဂၤန့ၣ်အိၣ်လီၤဒုးဒီး အဝဲလဲၤဃ့ဝဲတၢ်ဝံသးစူၤန့ၣ်နီၤ. တဘျီသရၣ်ဒိၣ်တခီဒီး တၢ်တဲဝဲအီၤန့ၣ် မ့ၢ်ကဲန့ၣ်တခီဒုးဒီး ဒ်သိးလၢနတဲဝဲဒၣ် နသကိးတဂၤန့ၣ် အဟံၣ်တခီဒုးဒီး အဝဲတၢ်ကဲထီၣ်သးဒ်လဲၣ်နီၤ. သရၣ်ဒိၣ်န့ၣ်သံကွၢ်ဝဲအီၤန့ၣ် တဘျီဒီးအဝဲတဲဝဲဒၣ်န့ၣ် ဒ်သိးတၢ်တကိးအဟံၣ်န့ၣ်ဒုးဒီး ထီဘိန့ၣ်ဒုး အဝဲ ဒ်သိးတၢ်ဝံတၢ်ကလၤန့ၣ်ဒုး ဟဲနုာ်ဝဲဒၣ်လၢအဖိတဂၤန့ၣ် အကိးပူၤတကးဒီး အဖိမုၣ်တဂၤန့ၣ်ဒုး ထီဘိန့ၣ် အဝဲထံၣ်ဝဲဒၣ် ပှၤဟးလၢအဟံၣ်ပူၤတဂၤန့ၣ် ထီဘိလီၤမးနီၤ. အဃိန့ၣ်တခီဒီး အဝဲသ့ၣ်ဟံၣ်ဖိဃီန့ၣ် ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်မး. ဒီးဖဲန့ၣ်တဘျီဃီလီၤဒီး မ့မ့ၢ်သရၣ်ဒိၣ်တဂၤန့ၣ်ဒုး ကွဲထီၣ်ဝဲဒၣ်အမါဒီးတကိးခံဂၤသၢဂၤလီၤဒုးဒီး အဝဲဟဲဝဲဒၣ်န့ၣ်နၤ. ဟဲဝဲလီၤဒုးဒီး အဝဲဟဲတုၤဝဲဖဲဟံၣ်တဖျၢၣ်န့ၣ်သုနီၤ. ဖဲမုၣ်ကမဲတဂၤန့ၣ်ဟံၣ်န့ၣ် ဟဲတုၤဝဲဖဲမုၣ်ကမဲတဂၤန့ၣ်ဟံၣ်တဘျီဃီလီၤဒုး ဖဲန့ၣ်လီၤဒုး အတၢ်န့ၣ်ဒုးဒီး တုၤမ့ၢ်လၢအဝဲလဲၤတုၤလီၤမုၣ်ကမဲသနာ်က့ တူၢ်လိာ်ခီၣ်ဆၢအမိၢ်မိၢ်နီၢ်နီၢ်နီၤ. တူၢ်လိာ်ခီၣ်ဆၢအမိၢ်မိၢ်နီၢ်နီၢ်တဘျီဃီလီၤဒုး ဖဲလီၤဒုးဒီး အဝဲဟးလူၤဆဲးကွၢ် လူၤဆဲးကွၢ် ပှၤဟံၣ်ပူၤ ပှၤဟံၣ်ဖၢခိၣ်န့ၣ် လူၤဃုဆဲး လူၤဃုဆဲးလီၤဒုးဒီး ဖဲလီၤဒုး အတၢ်န့ၣ် မုၢ်ဟါညီန့ၢ်အီၤနီၤ. မုၢ်ဟါတဘျီဃီလီၤဒုးဒီး ဖဲလီၤဒုးဒီး တၢ်တဲဝဲဒၣ်ဒုး ဒ်သိးအဝဲမံတီၢ်ဖဲဟံၣ်တဖျၢၣ်န့ၣ်ယလီၤနီၤ. သရၣ်ဒိၣ်ခံဂၤသၢဂၤန့ၣ်ဒုး အဝဲမံတီၢ်ဝဲဖဲလီၤဒုးဒီး လၢမုၢ်နၤခီဆၢကတီၢ်နီၤ. မုၢ်နၤခီဆၢကတီၢ်န့ၣ်ဒုးဒီး ဒ်သိး တၢ်ပိာ်မုၣ်ဖိနီၤ. တၢ်ပိာ်မုၣ်ဖိန့ၣ်ဒုးဒီး အဝဲမံမံမံလီၤဒီး အဝဲနၢ်ဟူဝဲဒၣ်ပှၤဟဲကိးတဂၤနၤဧၢ. မုၣ်ကမဲဖိမုၣ်တၢ်ပိာ်မုၣ်ဖိန့ၣ် ဒီးဒုးအဝဲနၢ်ဟူဝဲဒၣ်ပှၤဟဲကိးတဘျီဃီလီၤဒုးဒီး ဖဲလီၤဒုး ဒ်သိးလၢအတၢ်မံမီၢ်ပူၤန့ၣ်ဒုး ဒ်သိးပှၤဟဲကွဲအီၤန့ၣ်သုနီၤ. ဒီးဖဲလီၤဒုး အဝဲနီၣ်သးတၢ်နီၣ်သး တမ့ၢ်နီၣ်သးဂ့ၤဂ့ၤဘၣ်န့ၣ် အဝဲပိာ်ဝဲခံနီၤ. ပိာ်ဝဲခံလီၤဒုး ဒ်သိးပှၤကၢတံၢ်ဝဲအီၤန့ၣ်နီၤ. သနာ်က့ဒီးဒုးလၢ ဒ်သိးခိးဆ့ၣ်နီၤတဖျၢၣ်န့ၣ်အခိၣ်န့ၣ်ဒုး အဝဲထံၣ်ဝဲဒၣ်ဖုသးပှၢ်တဂၤန့ၣ် အတၢ်ဆ့ၣ်နီၤန့ၣ် ထံၣ်ဝဲဒၣ်ဖုသးပှၢ်တဂၤန့ၣ် အတၢ်ဆ့ၣ်နီၤတဘျီဃီလီၤဒုး ဖဲလီၤဒုးဒီး အဝဲ ကိးပသူဝဲဒၣ်န့ၣ်သုနီၤ. ကိးပသူသနာ်က့န့ၣ်ဒုး ဒ်သိးအမိၢ်န့ၣ် တနၢ်ဟူဝဲဘၣ်နၤ. တနၢ်ဟူဘၣ်တဘျီဃီလီၤဒုးဒီး အဝဲကိးပသူဝဲဒၣ်လၢအဂ့ၢ်လီၤဘီလီၤလီၤဘၣ်လီၤဒုး ဒ်သိးတၢ်ဝံတၢ်နါတၢ်ဝံတၢ်ကလၤဒုး ကမၤကၣ် ကမၤဘၢဝဲ ဒ်သိးတၢ်ကလုၢ်လၢအဝဲကိးပသူန့ၣ်သုနီၤ. အဝဲကမၤဘံးမၤဘၢတမံၤမံၤသုနီၤ. ဒီးဖဲလီၤဒုးဒီး မ့မ့ၢ်တၢ်ဖုပှၢ်တဂၤန့ၣ်ဒုး ဟဲဃီၤ ဟဲဃီၤ ဟဲဃီၤလၢအဘူးထီၣ်လၢအအိၣ်န့ၣ်နီၤ. ဟဲဃီၤဘူးထီၣ်လၢအအိၣ်လီၤဒုး အဝဲဒုးလီၤပျံၤလီၤဖုး မဲာ်အိၣ်မးဂီၤကွံကနၤတဘျီဃီလီၤဒီး ဖဲလီၤဒုး အဝဲကွၢ်ဒၣ်ဖိသၣ်မုၣ်န့ၣ် ထွဲထီၣ်က့ၤလၢသးဟံၣ်ချၢတဲဝဲ, နမ့ၢ်တထွဲထီၣ်ဘၣ်န့ၣ်ဒုးဒီး တၢ်ကီတၢ်ခဲဒုးကလီၤဘၣ်အိၣ်နၤအါန့ၣ်အံၤဒံးနီၤ. ပှၢ်ဖဲလီၤဒုးဒီး ဖိသၣ်မုၣ်န့ၣ် ကိးပသူလၢလၢဂ့ၢ်လၢာ်န့ၣ်သုနီၤ. ကိးပသူထီၣ်ဝဲဒၣ်ဝ့ၢ်မိၢ်ဘျီတခီဒီး အမိၢ်သနာ်က့နီၣ်ထီၣ်ဘျီဒုး ဖဲလီၤဒုးသရၣ်ဒိၣ်လၢ ဒ်သိးတမူတကိးသ့ၣ်တဖၣ်န့ၣ် နီၣ်ထီၣ်ဘျီဒုး ပှၤဟဲကွၢ်န့ၣ် ပှၤဟဲကွၢ်လီၤဒုး ဒ်သိးဖိသၣ်မုၣ်န့ၣ် အိၣ်ဝဲဒၣ်လၢတၢ်ကပၤထံးကဲက့လီၤနီၤ. တဘျီဒုးအမိၢ်သံကွၢ်ဝဲအီၤန့ၣ် အမိၢ်တဲအီၤ ဘၣ်မနုၤအဃိနဘၣ်ဟဲအိၣ်လၢအံၤလဲၣ်နီၤ. တဘျီဒုးအဝဲတဲဝဲဒၣ်န့ၣ် တမ့ၢ်သးဟဲအိၣ်ဘၣ်နီၤ, ဖုသးပှၢ်တဂၤန့ၣ်ဒုး အတၢ်ဟဲမၢသးအိၣ်ဖဲဖဲအံၤတဲဝဲ, အတၢ်တအဲၣ်မၢသးက့ၤထီၣ်အိၣ်လၢသးလီၢ်ဘၣ်, သးမ့ၢ်က့ၤထီၣ်အိၣ်လၢသးလီၢ်န့ၣ်ဒုးဒီး အတၢ်ကမၤသံသးနီၤ, အဃိန့ၣ်ဒုး အတၢ်မၢသးအိၣ်ဖဲဖဲလီၤ. ပှၢ်ဖဲလီၤဒုး မ့မ့ၢ်သရၣ်ဒိၣ်လၢအဒိၣ်ကတၢၢ်တဂၤန့ၣ် တခီဒုးဆိကမိၣ်ဝဲတဘၣ်ယံၤဘၣ်နၤ. ဘၣ်မနုၤအဃိလဲၣ် တထံၣ်ဝဲဒၣ်မိၢ်လံၤမိၢ်ပှၢ်နီတထံၣ်ထံၣ်ဒံးဘၣ်အဃိန့ၣ်ဒုဒီး အဝဲဒုးကဘၣ်မၤလီၤတံၢ်ဝဲ မ့ၢ်အိၣ်ဝဲတအိၣ်ဝဲ နီၢ်ကွၢ်တနီၢ်ကွၢ်န့ၣ်သုနီၤ. တဘျီဒီး ဖဲလီၤတုၤမ့ၢ်လၢ မုၢ်ဝါထီၣ်တဘျီဃီလီၤဒုဒီး အဝဲတဲဝဲဒၣ်ဖိသၣ်မုၣ်န့ၣ် မုၣ်ကမဲဖိမုၣ်န့ၣ် တဲဒၣ်အံၤဒုဒီး သးကတဲနၤ တဲဝဲဒၣ် ဆ့ၣ်နီၤအိၣ်လၢဖုသးပှၢ်တဂၤန့ၣ် နတဲဖုသးပှၢ်တဂၤန့ၣ် ဟဲဆ့ၣ်နီၤဝဲဒၣ် ဒ်သိး တၢ်ဆ့ၣ်နီၤလီၢ်တဖျၢၣ်န့ၣ် အပူၤဆူၣ်ဆူၣ်န့ၣ်ဒုး နဆ့ၣ်နီၤကွၢ်ထံၣ် ဒီးပကကိးလီၤဆၢကွၢ်န့ၣ်သုနီၤ. တဘျီန့ၣ်ဒီး ဖဲလီၤဒုဒီး အဝဲဒုး ဒီးသရၣ်လၢအဒိၣ်ကတၢၢ်တဂၤ သရၣ်ဒိၣ်ဘၣ်န့ၣ်သုနီၤ သရၣ်ဒိၣ်လၢအဝဲဝီစံၣ်အီၤဒၣ်ဘၣ်ကတၢၢ်တဂၤန့ၣ် တဘျီန့ၣ်ဒီး အဝဲမၢဖိသၣ်မုၣ်တဂၤန့ၣ် ဆ့ၣ်နီၤလၢ လီၢ်ဆ့ၣ်နီၤခိၣ်လီၤဒုဒီး ဖဲလီၤဒုဒီး အဝဲဒ်သိးအဝဲကိးလီၤဝဲဒၣ်န့ၣ် အဝဲကိးလီၤဝဲဒၣ်န့ၣ် တဲဒၣ်ဟဲလီၤ နမ့ၢ်ဘၣ်သးထံၣ်သးန့ၣ် ဟဲလီၤ. တဘျီန့ၣ်ဒီး ဖဲလီၤဒုး အကိးဝဲဒၣ်တၢတၢတဝီခံဝီတဝီလီၤဒုး အတၢ်တဟဲလီၤဘၣ်နီၤ. တၢ်ဝံတၢ်ကလၤန့ၣ် တဟဲနုာ်လၢပှၤကိးဘၣ်န့ၣ်သုနီၤ. တဟဲနုာ်လၢဖိသၣ်မုၣ်ဖိတဂၤန့ၣ်ကိးဒံးဘၣ်. ဒီးဖဲလီၤဒုဒီး ဖိသၣ်မုၣ်ဖိတခီဒုဒီး အဝဲတဲဝဲဒၣ်န့ၣ်နီၤ ဒ်သိးဖုသးပှၢ်န့ၣ် အတၢ်တဟဲလၢသးအိၣ်ဒံးဘၣ်မၢ်နီၤ. ဒီးဖဲလီၤဒုဒီး အဝဲဒုးသ့ၣ်အိၣ်ဘှံးတကၠိၢ်လီၤဒုး အဝဲစးထီၣ်ကိးလီၤဒီးဝဲဒၣ်န့ၣ်သု သရၣ်ဒိၣ်တဂၤန့ၣ် အဝဲတဲဒၣ် တဲဒၣ် တၢ်ဝံတၢ်ကလၤလၢအဘၣ်သးထံၣ်သးန့ၣ် ဟဲလီၤမၢ်နီၤ. ဟဲလီၤ ဟဲလီၤလၢဖိသၣ်မုၣ်တဂၤအံၤကိးပူၤန့ၣ် ဟဲလီၤတဲပၠးနဲၣ်တၢ်ဂ့ၢ်ကီသ့ၣ်တဖၣ်မၢ်နီၤ. တဘျီအဝဲကိးဝဲဒၣ်ခံထံၣ်သၢထံၣ်တဘျီဃီလီၤဒုး အတၢ်ဟဲလီၤညီနုၢ်အီၤက့လီၤနီၤ. တုၤမ့ၢ်လၢအတၢ်ဟဲလီၤလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် သးဟဲလီၤလံနီၤ. ပှၤဖဲလီၤဒုဒီး မ့မ့ၢ်သရၣ်ဒိၣ်တဂၤန့ၣ်တခီဒုး အဝဲသံကွၢ်ဝဲဒၣ်န့ၣ် ယၤအံၤနသ့ၣ်ညါဧါနီၤ. ဒီးဖဲလီၤဒုဒီး မ့မ့ၢ်ဒ်သိးတၢ်ဝံတၢ်ကလၤနုာ်ဝဲဖိသၣ်မုၣ်တဂၤန့ၣ် ကိးလီၤဒုး အကလုၢ်သီၣ်လီၤဒီး ယသ့ၣ်ညါနီၤ, နၤန့ၣ်ကဲဒၣ်သရၣ်ဒိၣ်လီၤ. ဒီးဖဲလီၤဒုဒီး အဝဲသရၣ်ဒိၣ်တခီဒီး အတၢ်တဲဝဲန့ၣ် ဘၣ်မနုၤအဃိနဘၣ်ဟဲမၤတ့တၢ်ဝဲဒၣ်ပှၤဟံၣ်ဖိဃီဖိတဒူၣ်အံၤလဲၣ်. စံၣ်ထီၣ်က့ၤလၢအချၢနီၤ. တဘျီဒီးအဝဲတဲဒၣ်န့ၣ် ပှၤဟံၣ်ဖိဃီဖိတဒူၣ်အံၤဒုး အတၢ်ဟဲအိၣ်လၢသးဟံၣ်မၢ်နီၤ. အတၢ်ဟဲအိၣ်လၢသးဟံၣ်အဃိန့ၣ်ဒုး သးဝီစံၣ်ထီၣ်က့ၤအီၤလီၤ. သနာ်က့တစံၣ်ဘၣ်အဃိန့ၣ်ဒုး အဝဲထံၣ်ဘၣ်တၢ်ကီတၢ်ခဲတၢ်နးတၢ်ဖှီၣ်လီၤတဲဝဲ. အဃိန့ၣ်ဒုး သးမၢအဝဲသ့ၣ်စံၣ်ထီၣ်လီၤနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်သရၣ်ဒိၣ်တခီဒီး အတၢ်တဲဝဲနီၤ တမ့ၢ်နဟံၣ်ဘၣ်နီၤ. ဘၣ်မနုၤအဃိတမ့ၢ်နဟံၣ်လဲၣ်န့ၣ် နၤန့ၣ်နသံလံ. နဟံၣ်တမ့ၢ်တၢ်ဝဲအံၤနီၤဘၣ်နီၤ. ဒီးဖဲလီၤဒုး အဝဲတဲဒၣ် ယဟံၣ်တဲဝဲ ယဟံၣ်တၢ်တဖျၢၣ်အံၤလီၤတဲဝဲ. ယအဲၣ်ဒိးထံၣ်က့ၤယဟံၣ်ဖိဃီဖိန့ၣ် ယဟဲအိၣ်ဖဲဟံၣ်တဖျၢၣ်လီၤ. ဟံၣ်တဖျၢၣ်န့ၣ် ကဲဝဲဒၣ်ယဟံၣ်လီၤနီၤ. ပှၤဖဲလီၤဒုဒီး မ့မ့ၢ်သရၣ်ဒိၣ်န့ၣ် အတၢ်တဲအီၤ တမ့ၢ်နဟံၣ်ဘၣ်နီၤ. နဟံၣ်ဖိဃီဖိဒၣ်လဲာ်န့ၣ်ဒုး တအိၣ်ဖဲဖဲလီၤက့ဘၣ်. ပျီအလီၢ်လၢာ်လံ. အလဲၤအိၣ်ဖဲလဲၣ်က့ၤအိၣ်ဖဲလဲၣ်န့ၣ် ပတသ့ၣ်ညါဘၣ်. အဃိန့ၣ် နၤသနာ်က့န့ၣ်ဒုဒီး နကဘၣ်အိၣ်က့ၤလၢတၢ်လီၢ်လၢအဝဲအကြၢးဘၣ်အီၤနၤလီၤ တၢ်လီၢ်လီၤ. တၢ်လီၢ်ဝဲန့ၣ်ဒုး ကဲဒၣ်နသံလံအဃိန့ၣ်ဒုဒီး နအိၣ်တန့ၢ်လီၤဘၣ်နီၤ. နတဘၣ်မၤစံၣ်မၤစိးလီၤဝဲဒၣ် ဒ်သိးပှၤဟံၣ်ဖိဃီဖိတဒူၣ်တဂ့ၤ. တဘျီဒုဒီး ဖဲလီၤသရၣ်ဒိၣ်တဲအီၤသနာ်က့ နာ်က့ယဲၢ်ဖဲန့ၣ်ဆၢကတီၢ် သရၣ်ဒိၣ်န့ၣ် နဲၣ်ပၠးန့ၢ်အီၤလၢထိၣ်ဆူညါတဘျီဃီလီၤဒုဒီး ဖဲလီၤဒု အဝဲတဲဝဲဒၣ်န့ၣ် သးကစံၣ်ထီၣ်ဒၣ်ဝဲ သးကက့ၤဒၣ်ဝဲနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲတဲဒ်န့ၣ်တဘျီဃီဝံၤလီၤဒုဒီး တဘျီဃီဒီး အဝဲတဲဒၣ်လၢမၤစၢၤသးက့နီၤ. မၤစၢၤသးလၢဒ်သိးသးကထွဲးထီၣ်ဝဲဒၣ်လၢဟံၣ်တဖျၢၣ်အချၢန့ၣ်သုနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်သရၣ်ဒိၣ်န့ၣ်ဒုဒီး အဝဲပၠးန့ၢ်ထိၣ်ဆူညါယံာ်လီၤဒုဒီး တုၤမ့ၢ်တၢ်ဖုဘှၢ်န့ၣ် စံၣ်ထီၣ်လီၤဒုဒီး အဝဲဒု ဖဲန့ၣ်လီၤဒုဒီး ဒ်သိးလၢဖိသၣ်မုၣ်တဂၤတခီဒီး အဝဲလီၤကစၢ်က့ၤဝဲန့ၣ်နီၤ. ဒီးမ့မ့ၢ်သရၣ်ဒိၣ်တခီဒီး အဝဲဆိကမိၣ်ဒၣ် တမ့ၢ်ဘၣ်တၢ်အံၤဒု မ့ၢ်တၢ်ဝံတၢ်ကလၤတခါန့ၣ်ဒုဒီး မၢယမၤစၢၤအီၤလၢတၢ်ဂ့ၢ်မနုၤလဲၣ်နီၤ. သနာ်က့တခီဒုဒီး အဝဲဃုဝဲဒၣ်ဒ်သိး တၢ်လီၤတံၢ်လီၤမံန့ၣ် တဘၣ်နီတခါခါဒံးဘၣ်. သနာ်က့တခီဒီး ဂုာ်ကျဲးစၢးဃုဝဲနီၤ. ဒီးဂုာ်ကျဲးစၢးဃုဝဲအဆၢကတီၢ်န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိးအဝဲသ့ၣ်အိၣ်န့ၣ်သုနီၤ. အိၣ်အိၣ်အိၣ်လီၤဒု ဖဲလီၤဒု တကၠိဖိလၢတၢ်တဲပိာ်န့ၣ် တယံာ်ဒီးက့ဘၣ်နီၤ. ဖဲန့ၣ်အဆၢကတီၢ်န့ၣ်ဒုဒီး တၢ်တဲဝဲဒၣ်မ့မ့ၢ်ဖိသၣ်မုၣ်န့ၣ်ဒု ကိးပသူထီၣ်ဝဲဒၣ်လၢဒ်သိး အဂံၢ်အဘါလၢာ်န့ၣ်သုနီၤ. ကိးပသူထီၣ်ဝဲဒၣ်လၢအဂံၢ်အဘါလၢာ်တဘျီဃီလီၤဒုဒီး ဖဲလီၤဒု သရၣ်ဒိၣ်သ့ၣ်ဒီးမါဝၤဒီးပှၤအတကိးခံဂၤသၢဂၤစံၣ်လီၤလၢအမိၢ်န့ၣ် စံၣ်လီၤကွၢ်လီၤဒုဒီး ဖဲလီၤဒုဒီး အဝဲဒု ဒ်သိး ဖိသၣ်မုၣ်န့ၣ် ဒ်သိးပှၤဖီၣ်စၢၤဂၤလၢအလီၢ်ခံန့ၣ်သုနီၤ. ပှၤဖီၣ်စၢၤဂၤလၢအလီၢ်ခံတဘျီဃီလီၤဒုဒီး ဖဲလီၤဒု အဝဲကွၢ်ဃီၤဝဲဒၣ်ဒ်သိး သရၣ်ကျါန့ၣ် အမဲာ်လီၤဒုဒီး အမိၢ်မဲာ်န့ၣ် အဝဲဝီစံၣ်ထီၣ်ဝံၤလီၤ. စံၣ်ထီၣ်က့ၤ စံၣ်ထီၣ်က့ၤလၢသးဟံၣ်ပူၤမ့ၢ်ချ့တဲဝဲဒၣ် စံၣ်ထီၣ်က့ၤ သုတစံၣ်ထီၣ်ယၤ. ပှၤဖဲလီၤဒုဒီး မ့မ့ၢ်လၢသရၣ်ဒိၣ်တခီဒီး အဝဲတဲဒၣ်န့ၣ် ပှၤစံၣ်ထီၣ်န့ၣ် တမ့ၢ်ပှၤဘၣ်နီၤ, ပှၤဘၣ်စံၣ်ထီၣ်န့ၣ် ကဲဒၣ်ဘၣ်မ့ၢ်နၤလီၤ. အဃိန့ၣ် ဟံၣ်တဖျၢၣ်န့ၣ် တမ့ၢ်လီၤနဟံၣ်ဘၣ်, နကဘၣ်စံၣ်ထီၣ်က့ၤလၢအဆိအချ့နီၤ. တဘျီဒုဒီး ဖဲလီၤဒုဒီး သရၣ်ဒိၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ်လီၤဒီး အဝဲပျံၤဝဲဒၣ်သရၣ်ဒိၣ်ယဲနီၤ. အဝဲပျံၤသရၣ်ဒိၣ်တဘျီဃီလီၤဒီး ဖဲလီၤဒုဒီး အဝဲန့ၣ် လီၤမၢ်ဒီးယလီၤနီၤ. ဒီးဖဲလီၤဒုဒီး မ့မ့ၢ်ဖိသၣ်မုၣ်တခီဒီး ပှၤလဲၤကၠီထီၣ်လီၤဒုဒီး အဝဲဒုးတၢ်နုာ်လီၤလၢကိးဒီး အဝဲလီၤစံၣ်လီၤစၢ်ယဲလီၤနၤဧၢ. ဒီးဖဲလီၤဒုဒီး မ့မ့ၢ်လၢ ဒ်သိး မုၣ်ကမဲမုၣ်ဘှၢ်တခီဒီး အဝဲတဲဝဲဒၣ်သရၣ်ဒိၣ်န့ၣ် တဲဒၣ်သရၣ်ဒိၣ်တဲ အံၤဒုးပကဘၣ်မၤဒ်လဲၣ်နီၤ. ဘၣ်မနုၤအဃိလဲၣ်န့ၣ် အဝဲဒုးဒ်သိး အဝဲဟဲလီၤပူဝဲဒၣ်အဖိမုၣ်တဂၤဒုး ထီဘိထီဘိန့ၣ်ဒုး အဖိမုၣ်သနာ်က့ဘၣ်ယိၣ်ဝဲဒၣ်လၢဒ်သိးအတၢ်ကသံက့မးနီၤ. ဒီးဖဲလီၤသရၣ်ဒိၣ်တခီဒီး အဝဲတဲဝဲဒၣ်န့ၣ် ပကခိးကွၢ်ကွၢ်ယၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲသ့ၣ်န့ၣ်ဒုး ဒ်သိးအိၣ်ဘှံးအိၣ်သါန့ၣ်နီၤ. အိၣ်ဘှံးအိၣ်သါလီၤဒုဒီး တၢ်မုၢ်ဘၣ်လၢဘၣ်မံလီၤဘျီဒီး မံဝဲဒၣ်န့ၣ်. ဒီးအဝဲမံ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 လီၤဒုဒီး တၢ်န့ၣ်ဒုး လၢဖးဖီမုၢ်တကွၢ်မုၢ်န့ၣ် ဒီးတၢ်န့ၣ်ဒုး မ့မ့ၢ်တၢ်မုၢ်ဘှၢ်မုၣ်ကမဲန့ၣ် အဝဲဂဲၤထၢၣ်ဝဲန့ၣ်သုနီၤ. အဂဲၤထၢၣ်ဝဲဒီး ဆိကမိၣ်ကလဲၤတၢ်လီၢ်ခံဒီး လၢအဟံၣ်ဖီလာ်တကပတီၢ်န့ၣ် အဝဲနၢ်ဟူဝဲဒၣ်ပှၤဃီၣ်တဂၤန့ၣ် တမ့ၢ်ပှၤဖိဒံပှၤဖိသၣ်ဘၣ်, ဒ်သိးဝဲဒၣ်ပှၤသးပှၢ်န့ၣ် အတၢ်ဃီၣ်သီမး ဂုၢ် ဂုၢ် ဂုၢ်န့ၣ် ဒီးဖဲန့ၣ်လီၤဒုဒီး တုၤမ့ၢ်အဝဲနၢ်ဟူလီၤဒု ဆိကမိၣ်ဝဲဒၣ်တမ့ၢ်ဘၣ်, မ့ၢ်မတၤတဂၤဃီတဂၤလဲၣ်နီၤ. လၢဟံၣ်ဖီလာ်တဘျီဒု အဝဲလဲၤလီၤကၠီကူ ကၠီကူ ကၠီကူ လဲၤကွၢ်ဝဲဒၣ်န့ၣ် လဲၤကွၢ်ကၠိလီၤဒု အဝဲဒ်သိး တၢ်ဖုဘှၢ်န့ၣ်ဒု အိၣ်ဝဲဒၣ်ဃၣ်သးလၢလီၢ်ခံတပၤ တဘျီဒုဒီး ဖဲလီၤဒုဒီး အဝဲကၠီလီၤဒါမံတဖျၢၣ်ယဲဒၣ် အဝဲလဲၤကးမးနီၤ, မတၤတဂၤလဲၣ်နီၤ. တဘျီဒုဒီး ဖဲလီၤဒုဒီး အဝဲဒု ဟးလ့ဝ့ၤဝီၤလ့ဝ့ၤဝီၤတၢ်လီၢ်ခံလီၤဒီး အဝဲလ့ဘၣ်ဝဲဖဲ ဖုသးပှၢ်တဂၤန့ၣ် ဆ့ၣ်နီၤန့ၣ် ဆ့ၣ်နီၤဒီးဃၣ်လၢအလီၢ်ခံတကပၤဒီး ဃၣ်ဝဲဒၣ်လၢအလီၢ်ခံတကပၤလီၤဒုဒီး ဖဲလီၤဒုဒီး ဒ်သိးအတၢ်ဃီၣ်န့ၣ်ဒုနီၤ. ဒီးဖဲလီၤဒုဒီး အဝဲကလဲၤဃီၤဝဲဒၣ်ဘူး ဘူးထီၣ် ဘူးထီၣ် ဘူးထီၣ်န့ၣ် လၢကလဲၤတခီလ့ဝဲဒၣ်ဘူးထီၣ်ဘူးထီၣ် အတၢ်ကွၢ်ဃီၤမဲာ်ထံ မဲာ်သၣ်ချံဂီၤကၠူၣ်ဂံၢ်န့ၣ် အတၢ်မုၢ်ဘှၢ်တဂၤန့ၣ် ဖးဃုာ်ဘၣ်သးလၢဖုကိးပသူလၢကိးပသူလီၤဒု ဖဲလီၤဒုဒီး သရၣ်ဒိၣ်သ့ၣ်တဖၣ်ဟဲလီၤ လူၤဝဲသ့ၣ်န့ၣ်နီၤ. လူၤဝဲလီၤဒုဒီး အဝဲသံကွၢ်ဒၣ်န့ၣ် ဒီးဘၣ်မနုၤလဲၣ်နီၤ. တဲဝဲဒၣ်တၢ်ဖုဘှၢ်တဂၤန့ၣ် ဒ်သိး အနၢ်ဟူဝဲဒၣ်ပှၤဃီၣ်လီၤမးနီၤ. အဝဲဟဲလ့ဟဲလ့လီၤဒု အဝဲထံၣ်ဝဲဒၣ်တၢ်ဖုဘှၢ်တဂၤန့ၣ်နီၤ. ဒီးဖဲလီၤဒုဒီး ပှၤကးဝဲအီၤန့ၣ် ဒီးမ့ၢ်ယဲအလဲၤအိၣ်ဖဲလဲၣ် တၢ်တသ့ၣ်ညါလၢၤဘၣ်နီၤ. မ့ၢ်အလဲၤတုၤက့ၤတုၤဖဲလဲၣ် တၢ်တကျၢၤက့ဘၣ် တဲဝဲ. ပှၢ်ဖဲလီၤဒုဒီး အဝဲသူၣ်ကနိးသးကနိးလီၤန့ၣ် တဘျီဒုဒီး ဒ်သိးပှၤတဲဂၢၢ်က့ၤဝဲအသးန့ၣ်နီၤ. တုၤမ့ၢ်လၢသးဂၢၢ်လီၤဒုဒီး အဝဲက့ၤထီၣ်မံဝဲဒၣ်လၢအလီၢ်မံန့ၣ် ဒီးက့ၤထီၣ်မံဝဲဒၣ်လၢအလီၢ်မံလီၤဒုဒီး အဝဲအိၣ်ဒီးဝဲဒၣ်န့ၣ် အိၣ်ဒီးဝဲဒၣ်အိၣ်အိၣ်အိၣ်လီၤဒု ဖဲလီၤဒုဒီး ပှၤဒ်သိးဖးဖီမုၢ်တကွၢ်မုၢ်ဘူးအီၤလၢမုၢ်ကဝါလီၤယလံတၢ်တဲအပှဲၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု ဒ်သိးဖုသးပှၢ်န့ၣ်ဒု အဝဲသူၣ်တမုာ်သးတမုာ်ဘၣ် ပှၤဟံၣ်ဖိဃီဖိတဒူၣ်န့ၣ်ယါသု အဝဲဝီထွဲးထီၣ်ဝဲဒၣ်ဒီး ပှၤတထွဲးထီၣ်ဘၣ်အဃိန့ၣ်ဒု ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု တၢ်တဲဝဲဒၣ်ဒု ဒ်သိးလၢ ပှၤမံမုာ်ဆၢကတီၢ်န့ၣ်သုနီၤ တၢ်မုၢ်ကဘိးကဝါပာ်လံအဃိန့ၣ်ဒု ပှၤမံမုာ်ဆၢကတီၢ်လီၤဒုဒီး ဖဲလီၤဒုဒီး ဒ်သိးအဝဲလဲၤကိးန့ၢ်ဒီးဝဲဒၣ်ဖိသၣ်မုၣ်တဂၤန့ၣ်ဒီးလံနီၤ. ဒီးကိးန့ၢ်ဝဲလီၤဒုဒီး ဖဲလီၤဒုဒီး ဒ်သိးအဝဲကျးတံၢ်ဝဲဒၣ်လၢတၢ်ဒိၣ်ကပၤထံးတကပၤန့ၣ် ဒီးဖဲန့ၣ်ဆၢကတီၢ်ဖိသၣ်မုၣ်လၢအဝဲမံညီနုၢ်ဝဲအခါတဖျၢၣ်န့ၣ်ဒုဒီး ဒ်သိးအဝဲပှၤတဒုမံလီၤဘၣ်နီၤ ပှၤပံးဃာ်ဝဲဒၣ်ဒ်သိး ကြဲးတဘ့ၣ်န့ၣ် ပှၤပံးဃာ်ဝဲဒၣ်အခိၣ်ခံလၢာ်ကၠီလံ. ဘၣ်မနုၤအဃိပှၤပံးဃာ်လဲၣ်န့ၣ် ခီဖျိဖိသၣ်မုၣ်န့ၣ် တၢ်လီၤဒုးတၢ်လီၤပူအထီဘိအဃိန့ၣ် အဝဲတဲဝဲဒၣ်ဒ်သိးခါတဖျၢၣ်န့ၣ်ဒု ဒ်သိးပှၤသံလၢအပူၤမးနီၤ. အဃိန့ၣ်တခီဒုဒီး အဝဲဒု ပှၤတဒုမံလီၤဘၣ်. သနာ်က့တခီဒုလၢတၢ်တနၤန့ၣ်တခီဒု အဝဲမံမံမံလီၤဒု အဝဲလဲၤအိၣ်ဝဲတီတီဖဲခါတခါန့ၣ်အကပၤအံၤလီၤ. ဒ်သိးတၢ်ဒုလဲၤအိၣ်အီၤန့ၣ် ဒီးဖဲန့ၣ်ဆၢကတီၢ်လီၤဒု အဝဲထံၣ်ဝဲဒၣ်လၢဖုသးပှၢ်တဂၤနီၤ. ထံၣ်ဝဲဒၣ်လၢဖုသးပှၢ်တဂၤန့ၣ်လီၤဒုဒီး ဖဲလီၤဒုဒီး အဝဲထံၣ်ဒီးအဝဲဖုးဘၣ်သးဝဲကိးပသူန့ၣ်နီၤ. ဒီးဖုသးပှၢ်န့ၣ်ဒုဒီး တၢ်ကမၤသံအီၤလီၤဘၣ်ဒီး ဒီးဖဲလီၤဒု ဖုသးပှၢ်န့ၣ် တၢ်ကမၤသံအီၤအဃိန့ၣ်ဒုဒီး ဖဲလီၤဒုဒီး အဝဲကိးပသူဝဲလၢကိးပသူန့ၣ် သနာ်က့ပှၤတနၢ်ဟူဒံးဘၣ်နီၤ. ပှၤတနၢ်ဟူဒံးဘၣ်လီၤဒုဒီး ဖဲလီၤဒု ဖုသးပှၢ်န့ၣ်ဒ်သိး အတၢ်ပာ်နုာ်အဝဲအီၤလၢခါတဖျၢၣ်န့ၣ်အပူၤန့ၣ် တုၤမ့ၢ်လၢအဝဲပာ်နုာ်ဝဲဒၣ်တၢ်ပိာ်မုၣ်ဖိလၢခါတဖျၢၣ်န့ၣ်အပူၤလီၤဒုဒီး ခါတဖျၢၣ်န့ၣ်အပူၤန့ၣ်ဒုဒီး ပှၤကွၢ်ညါထူၣ်စုညါတၢ် အကဲဒၣ်ဖိသၣ်မုၣ်န့ၣ် တဲဝဲဒၣ်လၢဒ်သိး ခါတဖျၢၣ်ဒုး ပှၤသံလၢအပူၤမးနီၤ, လၢညါခါဒ်သိး တၢ်လီၤပူၤ တၢ်လီၤဒုးအဆၢကတီၢ်န့ၣ် အဝဲတဲဒၣ်လၢခါတဖျၢၣ်ဒုး ပှၤသံလၢအပူၤမးနီၤ. အဃိန့ၣ် တခီဒီးခါတဖျၢၣ်န့ၣ်ဒုး ပှၤပာ်ဝဲဒၣ်ထိၣ်ဆူညါလဲၤလဲၤလီၤနီၤ. ဒီးတုၤမ့ၢ်လၢ တၢ်တၤဝနၤန့ၣ်ဒုး အဖိသၣ်မုၣ်တဂၤန့ၣ်ဒုး အဝဲလဲၤအိၣ်ဖဲလီၤဒီး အဝဲထံၣ်ဝဲဒၣ်လီၤဖုသးပှၢ်တဂၤန့ၣ်သုနီၤ. ထံၣ်လီၤဒီးအဝဲဖုးဘၣ်အသးတကးဒံးဘၣ်န့ၣ် မ့မ့ၢ်လၢထိၣ်ဆူညါတကျါန့ၣ် တခီဒီးဒ်သိး ပှၤပာ်ထီၣ်ထူၣ်နီၤ, အဝဲအိၣ်ဂ့ၤလၢအီထီၣ်ခိၣ်ခဲလၢာ်လီၤနီၤ. တဘျီန့ၣ်ဒီး ဖဲလီၤဒီး အဝဲထံၣ်ဒၣ်ဖုသးပှၢ်န့ၣ် တၢ်ကဟဲမၤသံအီၤန့ၣ်, ထံၣ်ဝဲဒၣ်ဖုသးပှၢ်န့ၣ် တၢ်ကဟဲမၤသံလီၤဒီး အဝဲကိးပသူဝဲဒၣ်လၢ ဒ်သိးအဂ့ၢ်လၢာ်န့ၣ်သုနီၤ. ကိးပသူဝဲလီၤ ကိးပသူလီၤဒီး ဖဲလီၤဒီးအမိၢ်န့ၣ် မ့မံဒီးအမိၢ်နၢ်ဟူလီၤဒီး အမိၢ်န့ၣ် ဟဲဂီၤစံၣ်ညီဝဲဒၣ်ခါတခါန့ၣ်လီၤနီၤ. တုၤမ့ၢ်လၢဟဲဂီၤစံၣ်တဘျီဃီလီၤဒီး အဖိမုၣ်န့ၣ်မးနီၤ အတၢ်ဟဲကိးမိၢ်မၤစၢၤယၤက့နီၤ. တဘျီဒုဒီး ဖဲလီၤဒုဒီး တၢ်ဖုပှၢ်တဂၤန့ၣ်ဒုဒီး အဝဲဟဲဖီၣ်တံၢ်ဃာ်ဒၣ်ပှၤဖိမုၣ်ကိးလီၤဒုဒီး အဝဲကွၢ်ဃီၤဝဲဒၣ်ပှၤမိၢ်န့ၣ် က့ၤမ့ၢ်ချ့နီၤ. ပှၢ်ဖဲလီၤဒုဒီး ပှၤမိၢ်သ့ၣ်ဖုးဘၣ်သးလီၤဒု ပှၤမိၢ်န့ၣ် ကိးပသူဝဲဒၣ်န့ၣ် ကိးပသူအသရၣ်ဒိၣ်သနာ်က့ နီၣ်သးလီၤ ပှၤနီၣ်သးလီၤဒု ပှၤဟဲအိးထီၣ်ဝဲဒၣ်ကြဲးတဘ့ၣ်န့ၣ်နီၤ. ပှၤဟဲအိးလီၤဒုဒီး ဖဲလီၤဒုဒီး ပှၤထံၣ်အဖိသၣ်မုၣ်န့ၣ် တၢ်စၢဃာ်ဒ်သိးတၢ်ကစၢကဲသံအကီၢ်န့ၣ်သုနီၤ လီၤခိၣ်ဖၢၣ်န့ၣ်. ဒီးတကးဒံးဘၣ်န့ၣ်ဒုဒီး ဖိသၣ်မုၣ်တဂၤန့ၣ် တၢ်အိးဘၢလီၤခိၣ်ဖၢၣ်အခိၣ်သၣ်ဃံတဖျၢၣ်န့ၣ်လဲၤကၠီနီၤ. ဒီးဖဲလီၤဒုဒီး သရၣ်ဒိၣ်န့ၣ်ဒုဒီး အဝဲလဲၤ ဒ်သိးပြဲးစဲးန့ၣ်သုနီၤ လဲၤပြဲးစဲးလီၤဒုဒီး အတၢ်န့ၣ်ဒု အတၢ်ပူၤဖျဲးညါယဲလီၤတၢ်တဘျီန့ၣ် တုၤလၢအတၢ်ပူၤဖျဲးတဘျီဃီလီၤဒုဒီး ဖဲလီၤဒုဒီး မ့မ့ၢ်လၢအမိၢ်တခီဒီး ဖီၣ်ဃာ်ဒၣ်အဖိမုၣ်န့ၣ် ဖီၣ်ဃာ်ဒၣ်အဖိမုၣ်လီၤဒုဒီး အဝဲဒုတဲဝဲဒၣ်န့ၣ်နီၤ တဲဒၣ်ဘၣ်မနုၤအဃိလဲၣ်နီၤ နတမံခါတဖျၢၣ်န့ၣ် နဟဲတုၤလၢခါတဖျၢၣ်နီၤ. တဘျီဒီးအဝဲတဲဝဲဒၣ်အမိၢ်ယဲလီၤ တဲဒၣ် တၢ်ဖုဘှၢ်ဖုသးဘှၢ်တဂၤန့ၣ်ဒု ဒ်သိးအတၢ်ဟဲဖီၣ်စၢဃာ်သးဖဲမးနီၤ အတၢ်ကမၤသံသးတဲဝဲ. ပှၢ်ဖဲလီၤဒုဒီး မ့မ့ၢ်လၢအမိၢ်တခီဒီး အဝဲတဲဝဲဒၣ်သရၣ်ဒိၣ်န့ၣ် ပကဘၣ်မၤဒ်လဲၣ် သရၣ်ဧၢတဲဝဲ မၤစၢၤသးလၢအဆိအချ့တထံၣ်မးနီၤ. ဒီးဖဲလီၤဒုဒီး သရၣ်တခီဒီး အတၢ်တဲဝဲန့ၣ် သးကမၤစၢၤနၤဒၣ်ဝဲတဲဝဲ ပကမၤကယီကယီယါနီၤ တၢ်ဂ့ၢ်ဝဲဒု. ဒီးဖဲန့ၣ်ဆၢကတီၢ်လီၤဒုဒီး အတၢ်န့ၣ်ဒု တုၤမ့ၢ်လၢ ဒ်သိးမုၢ်ဆါခီလီၤနီၤ မုၢ်ဆါခီလီၤဒုဒီး တၢ်န့ၣ်ဒု တၢ်တဲအပိၢ်န့ၣ်ဒု ဖဲန့ၣ်ဆၢကတီၢ်န့ၣ်ဒု ဒ်သိးသရၣ်ဒိၣ်သ့ၣ်မနုၤန့ၣ် အဝဲဆၢထၢၣ်တဲလၢတၢ်ချၢန့ၣ်သုနီၤ ဒ်သိးအမိၢ်သ့ၣ်မနုၤ ဒီးအဝဲသ့ၣ်ဆၢတဲတၢ်ချၢဆၢကတီၢ်လီၤဒုဒီး ဖဲလီၤဒုဒီး မ့မ့ၢ်တၢ်မုၣ်ဖိတဂၤန့ၣ် တၢ်လီၤဒုးလီၤန့ၣ်သုနီၤ တၢ်ဝံတၢ်ကလၤလီၤဒုးတဘျီဃီလီၤဒု အတၢ်န့ၣ်ဒု လၢ တၢ်အီၣ်မ့ၤလီၢ်ဝဲပာ်လီၤခီလီၢ်န့ၣ် အဝဲတွံၢ်ဃီၤဝဲဒၣ်အပုၢ်တဂၤနီၤ တွံၢ်ဃီၤဝဲဒၣ်အပုၢ်တဂၤလီၤဒုဒီး ဖဲလီၤဒုဒီး ဒ်သိးကဆဲးသံဝဲန့ၣ် အပုၢ်တခီဒု ဟီၣ်ကိးပသူဝဲ မိၢ်မိၢ် မိၢ်မိၢ် မၤစၢၤသး မိၢ်မိၢ် မိၢ်မိၢ် နီၢ်နီၢ်ကမၤသံသးနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဟီၣ်ကိးပသူတဘျီဃီလီၤဒုဒီး အတၢ်န့ၣ်ဒုဒီး မ့မ့ၢ်လၢအနီၢ်လၢတၢ်ဝံတၢ်နါလီၤဒုးအီၤတဂၤန့ၣ်ဒု အဝဲ ဒ်သိး အတၢ်လူၤဆဲးအီၤန့ၣ် အတၢ်လူၤကွံာ်အီၤန့ၣ် ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအမိၢ်သ့ၣ်အသရၣ်သ့ၣ်ကျါန့ၣ် ဟဲနုာ်လီၤဒု အဝဲထံၣ်ဝဲဒၣ်လၢတၢ်ပိာ်မုၣ်န့ၣ် ဒ်သိးလူၤကွံာ်ဒၣ်အပုၢ်န့ၣ်သုနီၤ. လူၤကွံာ်လီၤဒီးအပုၢ်ဟီဒု စံၣ်ပူၤဖျဲးသးန့ၣ် စံၣ်ပူၤဖျဲးလီၤ ပှၤလူၤဃုာ်ဒီးလၢအပုၢ်န့ၣ် ပှၤလူၤဃုာ်ဒီးအပုၢ်န့ၣ် အိၣ်လၢတၢ်ကဆူးနီၤ. အိၣ်တၢ်ကဆူးလီၤဒုဒီး ဖဲန့ၣ်ဆၢကတီၢ်ဒီး မ့မ့ၢ်တၢ်ပိာ်မုၣ်ဖိန့ၣ်ဒုဒီး အတၢ်န့ၣ်ဒု အဝဲဒ်သိး ပှၤလူၤဃိၣ်ဖ့ၣ်ထုးအီၤ ပှၤလူၤ ဒ်သိးပှၤလူၤပြဲးယၤန့ၣ်သုနီၤ သနာ်က့တန့ၢ်ဘၣ်နီၤ. လၢခံလီၤဒုဒီး အဝဲဒု ဟးစံၣ်အိၣ်ဂ့ၤဝဲဒၣ်လၢတၢ်ကဆူးန့ၣ် တၢ်လဲၤပာ်ခူသူၣ်အီၤလၢတၢ်ကဆူးန့ၣ်နီၤ. တၢ်လဲၤပာ်ခူသူၣ်အီၤလၢတၢ်ကဆူးတဘျီဃီလီၤဒုဒီး ဖဲလီၤသရၣ်ဒိၣ်န့ၣ် လူၤကိးဝဲအီၤန့ၣ် လူၤကိးဖိဒိၣ်မုၣ် ဖိဒိၣ်မုၣ်နီၤ. သနာ်က့တခီဒုဒီး အဝဲဒု တၢ်တၢ်ဝံတၢ်နါလီၤဒုးဒီး ပှၤကိးဆၢဘၣ်နီၤ. သနာ်က့တခီဒုဒီး ဒ်သိးသရၣ်ဒိၣ်ဟးလူၤကနၣ်လူၤကနၣ်လီၤဒု အဝဲနၢ်ဟူဒၣ်လၢတၢ်ကလုၢ်သီၣ်ဝဲဒၣ်တၢ်ကဆူးတခါ အဝဲတဲဝဲဒၣ်လၢမၤစၢၤသးက့နီၤ မၤစၢၤသးက့ ဒ်သိးသးကထွဲအီၤဘၣ်ဒၣ်လၢဟံၣ်တဖျၢၣ်ချၢန့ၣ်မးနီၤ. ပှၢ်ဖဲလီၤဒုဒီး သရၣ်ဒိၣ်ဟးလူၤကနၣ်ကနၣ် နၢ်ဟူဒ်လီၤဒု အဝဲလဲၤအိးထီၣ်ဝဲဒၣ်လၢတၢ်ကဆူးန့ၣ် ဒီးဖဲလီၤဒုဒီး အဝဲထံၣ်ဒၣ်ဖိသၣ်မုၣ်န့ၣ်မးနီၤ. ထံၣ်အဖိသၣ်မုၣ်တဘျီဃီလီၤဒုဒီး ဖဲလီၤဒုဒီး မ့မ့ၢ်လၢဖိသၣ်မုၣ်အတၢ်ဖဲန့ၣ်ဆၢကတီၢ်တၢ်ဝံတၢ်နါလီၤဝဲဒၣ်လၢကိနီၤ ဝဲကွၢ်ဒၣ်သရၣ်ဒိၣ်န့ၣ် ဟ့ၣ်ယုၢ်ကနၤနီၤ ဝီစံၣ်ထီၣ်ပၠးသရၣ်ဒိၣ်န့ၣ် သနာ်က့သရၣ်ဒိၣ်န့ၣ်ပၠးန့ၢ်အီၤလၢထူၣ်စုညါလီၤဒုဒီး ဖဲလီၤဒုဒီး အဝဲဒု ဒ်သိးအဝဲစံၣ်ဝဲဒၣ်န့ၣ်သုနီၤ အဝဲ ဒ်သိးထွဲထီၣ်ဝဲဒၣ်လၢပှၤကိးလီၤဒုဒီး ဖဲလီၤဒုဖိသၣ်မုၣ်န့ၣ်ဒု ဒ်သိးပှၤထုးထီၣ်က့ၤအီၤန့ၣ်ဒုဒီး ဒ်သိးအဝဲတနီၣ်သူၣ်နီၣ်သးဒိၣ်ဒိၣ်တက့ၢ်ဘၣ်နီၤ. ပှၢ်ဖဲလီၤဒုဒီး မ့မ့ၢ်လၢအမိၢ်တခီမုၣ်ကမဲန့ၣ်ဒု ဝဲကွၢ်ဒၣ်အဖိမုၣ်န့ၣ်ဒုး သူၣ်ကညီၤသးကညီၤဝဲတပှၢ်လီၤ. သနာ်က့တခီဒုး မၤဝဲတဘၣ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုး တၢ်တဲအပိာ်န့ၣ်ဒုး ဒ်သိးပှၤလၢအချၢတဂၤယ့လီၤနီၤ, ပှၤလၢအဝဲမၤသကိးသရၣ်ဒိၣ်ဝဲတဂၤက့နီၤ, အဝဲဟဲနုာ်လီၤဒုး အဝဲဟဲတဲဝဲဒၣ်ပှၤမိၢ်န့ၣ်မ့ၢ်နီၤ, ဟဲတဲဒၣ်မုၣ်ကမဲမုၣ်ပှၢ်န့ၣ် တဲဒၣ်နဖိန့ၣ်ဒ်သိး အဝဲသယိၣ်စီၤယါလီၤမ့ၢ်နီၤ, ဘၣ်မနုၤအဃိလဲၣ် တမ့ၢ်တၢ်ဝံတၢ်နါလီၤဒုးအနီၢ်ကီၢ်ကၢ်ဘၣ်. အဝဲဒုးပာ်မၤအသးကကန့ၣ်လီၤ. အဃိန့ၣ်ဒုး သးတနာ်အီၤဘၣ်, သးတနာ်လၢနဟံၣ်ပူၤဃီပူၤတဖျၢၣ်န့ၣ်ဒုး တၢ်ဝံတၢ်နါတၢ်ဝံတၢ်ကလၤတအိၣ်ဘၣ်. ပှၢ်ဖဲလီၤဒုးဒီး မ့မ့ၢ်ဘၣ်လၢပှၤတဂၤတဂၤ ကသးပှံၢ်ထီၣ်ဒၣ်ဝဲက့တယါနီၤ. ဒီးဖဲလီၤဒုးဒီး မ့မ့ၢ်မုၣ်ကမဲမုၣ်ပှၢ်န့ၣ် သးပှံၢ်ထီၣ်ဝဲကဲလီၤကဲလီၤ. ဘၣ်မနုၤသးပှံၢ်ထီၣ်ဒီး တၢ်ဝံတၢ်နါလီၤ လၢအဖိကိးန့ၣ် အဘျီဒီးဘျီနီၤ, တကးဒံးဘၣ်န့ၣ်ဒုး အဝဲထံၣ်ဝဲဒၣ်က့လီၤမ့ၢ်နီၤ. သနာ်က့တၢ်မုၢ်ပှၢ်တဘိန့ၣ် အဝဲလဲၤတဲအါဒ်န့ၣ်ဘျီဒုးဒီး ဒ်သိးတဲဝဲဒၣ်တဘၣ်ဘၣ်မ့ၢ်နီၤ. တဘျီဒီး မ့မ့ၢ်မုၣ်ကမဲမုၣ်ပှၢ်သးပှံၢ်ထီၣ် မုၣ်ကမဲမုၣ်ပှၢ်တဲဒၣ်န့ၣ် သုမ့ၢ်တအဲၣ်ဒိးဟဲမၤစၢၤယၤဘၣ်န့ၣ် သ့လီၤမ့ၢ်နီၤ, သုတလိၣ်ဟဲတဲယၤဒ်အံၤဘၣ်တဲဝဲ. အဃိန့ၣ် ထွဲအီၣ်က့ၤတၢ်ဟံၣ်အပူၤကိးဂၤဒဲးတဲဝဲ, တလိၣ်အိၣ်နီတဂၤ ဝီစံၣ်ထီၣ်ဃုာ်ဒီးသရၣ်ဒိၣ်လၢဆီနီၤ. ဒီးဖဲန့ၣ်လီၤဒုးဒီး အဝဲဝီစံၣ်လီၤဒုး သရၣ်ဒိၣ်လီၤဒုးမၤတသ့ဒီး အဝဲက့ၤဝဲဒၣ်န့ၣ်, အဝဲသ့ၣ်က့ၤဘျီဒုး မ့မ့ၢ်လၢ ဒ်သိးအဝဲသ့ၣ်ဒီဖိမိၢ်န့ၣ်သ့နီၤ, အိၣ်ဒီးဝဲဖဲဟံၣ်တဖျၢၣ်န့ၣ်, အိၣ်အိၣ်လီၤဒုး ဖဲလီၤဒုးဒီး မ့မ့ၢ်အမိၢ်န့ၣ်ဒုး ကဖီက့ၤဝဲဒၣ်အဖိတၢ်ဆၢကတီၢ်န့ၣ်သ့နီၤ. ဒီးကဖီက့ၤဝဲဒၣ်အဖိတၢ်ဆၢကတီၢ်တဘျီဃီန့ၣ်ဒုးဒီး တၢ်တဲဝဲဒၣ်ဒုး မ့မ့ၢ်လၢ ဒ်သိး အဖိမုၣ်ဒီးခၢၣ်သး ဒ်သိးအဖိမုၣ်လၢ တၢ်ဝံတၢ်နါတၢ်ဝံတၢ်ကလၤလီၤဒုးအဆူၣ်ဆူၣ်တဂၤန့ၣ်သ့နီၤ, အဝဲဖီၣ်ထီၣ်ဝဲဒၣ်အဝဲမုၣ်လီၤဒီး ဖီၣ်လီၤစဲးဝဲဒၣ်န့ၣ်, ဖီၣ်လီၤစဲးလီၤဒီး ဒ်သိးကမၤဝဲတမံၤမံၤ ကမၤသံဝဲ ကမၤဒိၣ်ဝဲတမံၤမံၤန့ၣ်သ့နီၤ. ဒီးဖဲန့ၣ်လီၤဒုးဒီး အဝဲဒုး ကိးပသူထီၣ်ဝဲဒၣ်အမိၢ်န့ၣ် အဖိမုၣ်ဝဲၢ်ကိးန့ၣ် အဝဲကိးပသူထီၣ်ဝဲဒၣ်အမိၢ်လီၤဒီး အမိၢ်အိၣ်ဖးကပူၤခီၣ်ထံးဒီး အဝဲကရီဟဲက့ၤဃီၤစံၣ်ဝဲဒၣ်န့ၣ်နီၤ. ဟဲက့ၤဃီၤစံၣ်လီၤဒီး အဝဲထံၣ်ဒၣ်လၢပှၤ ကၠီလီၤစဲးဒၣ်အဖိမုၣ်ဒိၣ်အဃိလီၤဒုးဒီး ဖဲလီၤဒုးဒီး အဝဲဃ့ကညးဝဲဒၣ်န့ၣ်, ဃ့ကညးသနာ်က့ဒုးဒီး ဒ်သိးအဖိမုၣ်လၢအဝဲတဂၤတခီ တၢ်ဝံတၢ်နါလီၤဒုးဒီး အဝဲ ဒ်သိးတပာ်လီၤကယီယီဘၣ်နီၤ, ကွံာ်လီၤဝဲဒၣ်အနီၢ်မုၣ်န့ၣ် ပူၤယၤ အနီၢ်မုၣ်လီၤဒုး ဖျိဝဲတၢ်ကပၤန့ၣ် တဘျီဒုး ဖဲလီၤဒုး အဝဲကိးဂ့ၤဝဲဒၣ် အဖိလၢအဝဲသၢဂၤလီၤဒုးဒီး အဝဲ ဒ်သိးစံၣ်ထီၣ်ဝဲတၢ်ချၢန့ၣ်သီနီၤ, ဒီးကစံၣ်ထီၣ်ဝဲလီၤဒုးဒီး မ့မ့ၢ်လၢအမိၢ်ဒုး ဒ်သိးဖဲန့ၣ်ဆၢကတီၢ်တအဲၣ်ဒိးစံၣ်ထီၣ်ဒံးဘၣ်နီၤ, တအဲၣ်ဒိးစံၣ်ထီၣ်ဒံးဘၣ်လီၤဒုးဒီး ဖဲလီၤဒုးဒီး မ့မ့ၢ်လၢဒ်သိးအဖိမုၣ်တခီဒီး အဝဲကွၢ်လီၤဝဲဒၣ်အမိၢ်န့ၣ် အဝဲတဲဝဲဒၣ်န့ၣ် စံၣ်ထီၣ်က့ၤလၢသးဟံၣ်ချၢနီၤ, တလိၣ်အိၣ်လၢသးဟံၣ်ပူၤတဂ့ၤနီၤ. တဘျီဒုးဒီး ဖဲလီၤဒုးဒီး ဒ်သိးအဝဲလူၤမၤဒၢၣ်ဒီးအမိၢ်န့ၣ် လူၤမၤဒၢၣ်အမိၢ်လၢအမိၢ်ဒီးပျံၤတၢ်က့နီၤ, အမိၢ်ဒီး ဖဲလီၤဒုးဒီး အဖိမုၣ်ဒိၣ်ကိးထီၣ်လီၤဒုးဒီး အဝဲက့ၤထီၣ်ဝဲဒၣ်တၢ်ချၢန့ၣ် က့ၤထီၣ်ဝဲဒၣ်လၢတၢ်ချၢလီၤဒုးဒီး အဝဲကဟဲက့ၤနုာ်ဝံၤဝဲန့ၣ်သုနီၤ, ကဟဲက့ၤနုာ်တဘျီဃီဒီးနၤ, အတၢ်န့ၣ်အကြၢးန့ၣ်ပ့ၤဒီးအသးနၤ, ကြၢးပ့ၤသးတထံၣ်ဒုးန့ၣ် အဝဲအိးထီၣ်ဝဲတန့ၢ်ဘၣ်. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢသရၣ်ဒိၣ်ဒီမါဝၤခံဂၤန့ၣ်တခီဒုးဒီး အတၢ်န့ၣ်တဲတဲဆဲးဆဲးလီၤ, အက့ၤသနာ်က့န့ၣ် သူၣ်တမုာ်သးတမုာ်ဘၣ်နီၤ, ဘၣ်မနုၤအဃိလၢသူၣ်တမုာ်သးတမုာ်ဘၣ်န့ၣ်ဒုးဒီး လၢအသးပူၤန့ၣ် အတူၢ်ဘၣ်ဒ်သိး ဟံၣ်တဖျၢၣ်ဒုး တဲမုာ်တဲဖျဲၣ်အိၣ်လီၤမးနီၤ, သနာ်က့လၢတၢ်ခၢၣ်သးပှၤဟဲကၠါဖၠါတၢ်ပိာ်မုၣ်ပှၢ်တဂၤန့ၣ် ဟဲကၠါဖၠါဟဲတဲဝဲဒၣ်လၢဒ်သိးပှၤ ဒ်သိးဟံၣ်တဖျၢၣ်တဲမုာ်တဲဖျဲၣ်တအိၣ်ဘၣ်အဃိန့ၣ်ဒုး ဟံၣ်ကစၢ်သူၣ်ပှံၢ်သးပှံၢ်အဃိန့ၣ် ဟံၣ်ကစၢ်ဝါစံၣ်ထီၣ်ဝဲသ့ၣ်လီၤမးနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်သရၣ်ဒိၣ်ဒီမါဝၤခံဂၤန့ၣ်တခီဒုး အဝဲဟံးလီၤကနၣ်ဝဲဒၣ်တၢ်ကလုၢ်န့ၣ် ဟံးလီၤကနၣ်ဝဲဒၣ်တၢ်ကလုၢ်ဆၢကတီၢ်လီၤဒုးဒီး အဝဲနၢ်ဟူဝဲဒၣ်လၢ ဒ်သိး တၢ်ဖုဘှၢ်တဂၤန့ၣ် အဝဲကလုၢ်သီၣ်ဝဲဒၣ်လၢ မၤစၢၤသးက့နီၤ, သးကထွဲးထီၣ်လၢဟံၣ်ချၢန့ၣ် ဒ်သိးသးထွဲးထီၣ်တန့ၢ်ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အတၢ်န့ၣ်ဒုး မ့မ့ၢ်သရၣ်ဒိၣ်မါန့ၣ်ဒုး ဒ်သိးတၢ်ဟဲလီၤပှီၢ်တမံၤလီၤနီၤ, ဒ်သိးဘၣ်မနုၤတၢ်ဟဲလီၤပှီၢ်ဒ်သိး တၢ်ဝံတၢ်နါတၢ်ဝံတၢ်ကလၤလၢအဂုၤအဂၤဟဲလီၤပှီၢ်တမံၤလီၤနီၤ. ဒီးဖဲလီၤဒုးဒီး အဝဲတၢ်ဟဲလီၤပှီၢ်ဆၢကတီၢ်န့ၣ်ဒုး အဝဲထံၣ်ဝဲဒၣ်လၢ ဒ်သိးဟံၣ်တဖျၢၣ်န့ၣ် ဖီလာ်န့ၣ်မးနီၤ, ထံၣ်ဒၣ်ဖုသးပှၢ်အိၣ်တဂၤနီၤ. ဒီးဖုသးပှၢ်အိၣ်တဂၤန့ၣ်ဒုးဒီး အဝဲဒုးလဲၤသံကွၢ်ဝဲဒၣ်န့ၣ် တဲဝဲဒၣ်နီၤ, ဘၣ်မနုၤအဃိလၢနဘၣ်အိၣ်ဖဲဖဲအံၤလဲၣ်. တဘျီဒီး ဖဲလီၤဒုး တၢ်ဖုဘှၢ်တဂၤန့ၣ် တၢ်တဲအီၤလၢ ယကထွဲးထီၣ်တၢ်ချၢန့ၣ်ဒုး ဒ်သိး ပှၤတအဲၣ်ဘၣ်မးနီၤ, ပှၤတအဲၣ်ဘၣ်အိၣ်တဂၤအဃိန့ၣ်ဒုးဒီး ယတထွဲးထီၣ်ဘၣ်ဘၣ်နီၤ. တဘျီန့ၣ်ဒီး ဖဲလီၤဒုးဒီး တုၤမ့ၢ်လၢ ဒ်သိးသရၣ်ဒိၣ်အမါန့ၣ်ဒုး အဝဲ တၢ်လီၤပှီၢ်တၢ်လီၤဒုးဝံၤလီၤဒုး အဝဲနီၣ်ထီၣ်က့ၤသးန့ၣ် တၢ်အဝၤဒုးဒီး ဒ်သိးဒုးလ့ၤထီၣ်က့ၤအီၤထူၣ်စုညါလီၤ အဝဲနီၣ်ထီၣ်က့ၤသးက့မးနီၤ. နီၣ်ထီၣ်က့ၤသးလီၤဒုးဒီး ဖဲလီၤဒုး အဝဲကွၢ်ဝဲဒၣ်အဝၤမဲာ်န့ၣ် ပကက့ၤကဒါလၢဟံၣ်တဖျၢၣ်န့ၣ်မးနီၤ. ဒီးဖဲလီၤဒီးအဝဲဒီမိၢ်ဝၤခံဂၤန့ၣ် ကရီက့ၤဝဲဒၣ်န့ၣ်နၤဧၢ, ကရီက့ၤလီၤဒီး က့ၤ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 ဝဲဒၣ်လၢအဆိချ့လီၤနီၤ. ဒီးဖဲန့ၣ်ဆၢကတီၢ်န့ၣ် မူခိၣ်စူၤကလံၤဟဲလီၤဖျးပၠးဒီးနၤဧၢ, ဖဲလီၤဒုးဒီးတုၤမ့ၢ်မူခိၣ်စူၤကလံၤဟဲလီၤဖျးပၠးဒၣ်လီၤဒီး အဝဲသ့ၣ်က့ၤတုၤဝဲဒၣ်ဟံၣ်တဖျၢၣ်န့ၣ် ခီၣ်ထံးန့ၣ်သုနီၤ, မုၣ်ကမဲဟံၣ်ခီၣ်ထံးန့ၣ် တဘျီန့ၣ်ဒီး ဖဲလီၤဒုးမုၣ်ကမဲသနာ်က့တကျီၢ်ကျဲလၢက့ၤနုာ်ဝဲဒၣ်ဟံၣ်ဖိန့ၣ် က့ၤနုာ်ဝဲတန့ၢ်ဘၣ်နၤ. က့ၤနုာ်ဝဲတန့ၢ်ဘၣ်တဘျီဃီလီၤဒီး ဖဲလီၤသရၣ်ဒိၣ်ဒီးလဲၤက့ၤထံၣ်ဝဲတဘျီဃီလီၤ သရၣ်ဒိၣ်တဲဝဲအီၤန့ၣ်နီၤ, နအိးထီၣ်တန့ၢ်ဧါနီၤ, တဲဝဲသးအိးထီၣ်တန့ၢ်ဘၣ်နီၤ. အိးတန့ၢ်ဘၣ်လီၤဒုးဒီး ဖဲလီၤသရၣ်ဒိၣ်န့ၣ် ဟးဃုဝဲဒၣ်ကျဲန့ၣ် ဟးဃုဝဲဒၣ်ကျဲလီၤဒုးဒီး ဖဲလီၤဒုးသရၣ်ဒိၣ်ဟးဃုတဘၣ်ယံၤဘၣ်နီၤ. တၢ်တမ့ၢ်အကါအံၤဒီး ဟးဃုဘၣ်ယံၤဝဲလဲၣ်, ဟးဃုတဘၣ်ဘၣ်တဘျီဃီလီၤဒုး ဖဲလီၤဒုး အဝဲတဲဝဲဒၣ်တၢ်မုၢ်ပှၢ်တဂၤန့ၣ် မုၣ်ကမဲမုၢ်ပှၢ်န့ၣ် တဲဒၣ်မ့ၢ်ကဲန့ၣ်တခီဒီး လၢဟံၣ်ပူၤန့ၣ် မတၤတဂၤအိၣ်လဲၣ်နီၤ. ဒီးမုၣ်ကမဲမုၢ်ပှၢ်တဲဝဲအီၤန့ၣ် ပှၤအိၣ်တဲဒၣ်သးဖိမုၣ်နုၢ်စၢၤလီၤမးနီၤ. ဒီးဖဲလီၤဒုးဒီး မ့မ့ၢ်သရၣ်ဒိၣ်တခီဒုးဒီး အဝဲဒုးဟးဃု ဒ်သိးကမၤစၢၤဝဲဒၣ်ဖိသၣ်မုၣ်တဂၤန့ၣ် အသးသမူန့ၣ် အဝဲဟးလူၤမၤဝဲဒၣ်ကျဲတပီးဝဲတပီးနီၤ, သနာ်က့တန့ၢ်ဘၣ်နီၤ. တန့ၢ်တန့ၢ်လီၤဒုးဒီး ဖဲလီၤဒုး အဝဲလဲၤလီၤဝဲဒၣ်လၢ ဒ်သိး တၢ်ဖၢလၢ်လၢကတၢၢ်တဆူန့ၣ်နီၤ. လဲၤနုာ်ဝဲတဘျီဃီလီၤဒုး ဖဲလီၤဒုး အဝဲလဲၤမၤဟးဂီၤကျဲလီၤ အဝဲလဲၤနုာ်ဝဲဒၣ်န့ၣ် လဲၤနုာ်ဝဲတဘျီဃီလီၤဒုးဒီး ဖဲလီၤဒုးဒီး အဝဲကလဲၤထီၣ်ဝဲဒၣ်လၢဟံၣ်ပူၤန့ၣ်သုနီၤ, ကဘၣ်ထီၣ်ဝဲဒၣ်လၢထံ ဒ်သိးထံအပိာ်န့ၣ်မးနီၤ, ထံအပိာ်ဟီဒုးဒီး အတၢ်န့ၣ်ကထံ ဒ်သိးတၢ်တဲအပိာ်န့ၣ် ထံကျိၤန့ၣ် အိၣ်လၢဟံၣ်ဖၢလၢ်လီၤနီၤ. သနာ်က့တခီဒီး ပဲာ်လိသ့ၣ်မနုၤ ထီၣ်လၢဟံၣ်ပူၤန့ၣ်သုနီၤ. ဒီးဖဲလီၤဒုး အဝဲကဘၣ်လဲၤထီၣ်ပိာ်ဝဲပဲာ်လိအကျိၤတကျါန့ၣ်, ဒီးဖဲလီၤဒုး အဝဲလဲၤထီၣ်လဲၤလဲၤလဲၤလီၤဒုး အဝဲကုၢ်ထီၣ်ဝဲဒၣ်န့ၣ် ကုၢ်ထီၣ်ထီၣ်ထီၣ်ဒီးကတုၤဝဲဒၣ်လၢဟံၣ်ပူၤယံလီၤနီၤ. ကတုၤလၢဟံၣ်ပူၤဒီးထံပဲာ်တဘိန့ၣ်ဒီး အဝဲတပျၢ်လီၤသးဃဲဒီးဒုး လဲၤဘၣ်ဒီးလၢသရၣ်ဒိၣ်အမဲာ်ဒီး လဲၤဘၣ်ဒီးသရၣ်ဒိၣ်အမဲာ်လီၤဒုး တၢ်ထံမ့ၢ် ဒ်သိးအဝဲဆဲးဘၣ်နၤလၢ ဆူၣ်ဆူၣ်လီၤဒုး အဝဲဘၣ်နမဲာ်ဃ့ ဒ်သိးဃဲဃဲယံမးနီၤ, အဝဲဆါယံမးနီၤ. ဒီးဖဲန့ၣ်ဆၢကတီၢ်လီၤ သရၣ်ဒိၣ်သနာ်က့ဒုး ဒ်သိးကလူၤကန့ၢ်က့ၤဖိသၣ်သးသမူန့ၣ် ဂုာ်ကျဲးစၢးသပှၢ်လီၤ. မ့မ့ၢ်လၢအမါတခီဒုးဒီး အဝဲဒုး သ့ၣ်ညါဝဲဒၣ်လၢအဝၤန့ၣ်ဒုးဒီး အဝဲလဲၤထီၣ်မၤစၢၤဝဲဒၣ်ဖိသၣ်မုၣ်န့ၣ်အဃိန့ၣ်ဒုး အဝဲကလဲၤနုာ်ဝဲဒၣ်ပိာ်ဝၤခံမး, လဲၤနုာ်ဝဲတကြၢးဒီးကျဲန့ၣ် က့ၤပ့ၤကဒါသးနီၤ, ကျဲတၢ်ဖီလာ်န့ၣ် မ့ၢ်ဂ့ၤက့ၤပ့ၤသးဘျီန့ၣ်ဒီး ဖဲလီၤဒုး အဝဲဒုး ဂုာ်ကျဲးစၢးဝဲတပှၢ်လီၤနီၤ, ဒီးသကိးခွါတဂၤန့ၣ် ဂုာ်ကျဲးစၢးသနာ်က့မၤဝဲတန့ၢ်ဘၣ်နီၤ, မၤတန့ၢ်တန့ၢ်လီၤဒုး ဖဲလီၤဒုး မ့မ့ၢ်သရၣ်ဒိၣ်တခီဒုး တုၤမ့ၢ်လၢအဝဲလဲၤထီၣ်တုၤလၢဟံၣ်ဝံၤလီၤဒုး အဝဲထံၣ်ဝဲဒၣ်ဒ်သိးတၢ် ဒ်သိးထံခးဘၣ်မဲာ်လီၤဒုး ကွၢ်တၢ်တစ့အါဘၣ်မးနီၤ, ကွၢ်တစ့အါဘၣ်လီၤဒုး အဝဲဟးဟးဝဲဒၣ် ဒ်သိးဟံၣ်ပူၤန့ၣ် ဟးဟးလီၤဒုး အဝဲထံၣ်ဝဲဒၣ်ဒုး ဒ်သိးပှၤစုဖးထီသ့ၣ် အတၢ်ဟဲပလၢၢ်ဃီၤချၢဃံနီၤ, ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုးဒီး အဝဲနၢ်ဟူဝဲဒၣ်ဒ်သိး တၢ်သးဝံၣ်သီၣ်ကံကူကံကူန့ၣ်မးနီၤ, ဒီးဖဲန့ၣ်လီၤဒုးဒီး အဝဲနၢ်ဟူလီၤဒုး အဝဲဟးကွၢ်ဝဲဒၣ်န့ၣ် ကွၢ်ကွၢ်လီၤဒုး အဝဲထံၣ်ပာ်သ့ဒုးဝဲဒုး တၢ်တဒုန့ၣ်အကိာ်ပူၤဖးလဲၢ်နီၤ, သနာ်က့တခီဒုးဒီး ဖဲလီၤဒုးဒီး သရၣ်ဒိၣ်အီၤဒုး တနီၣ်ပျံၤနီၣ်ဖုးဒီးက့ဘၣ် တဲအပိာ်န့ၣ်ဒုး အဝဲဟးထံၣ်အီၤဒ်န့ၣ်သနာ်က့န့ၣ် မ့မ့ၢ်လၢအမါတခီဒုး အဝဲဒုး ဒ်သိးဘၣ်ယိၣ်ဝဲဒၣ်လၢအဝၤန့ၣ် ကဘၣ်တမံၤမံၤန့ၣ်သုနီၤ, အဝဲဒုးက့ၤကရီဟံးဝဲဒၣ်အလံာ်စီဆှံန့ၣ်, လၢက့ၤဟံးဝဲဒၣ်အလံာ်စီဆှံဝံၤ ဒီးဖဲန့ၣ်ဘျီဒုး ဟံးထီၣ်ဝဲဒၣ်အလံာ်စီဆှံတဘျီဃီလီၤဒုး အဝဲအိးလီၤကွၢ်ဝဲဒၣ်အလံာ်စီဆှံန့ၣ်, မ့မ့ၢ်သရၣ်ဒိၣ်မါတခီဒုး အိးလီၤကွၢ်ဝဲဒၣ်အလံာ်စီဆှံတဘျီဃီလီၤဒုးဒီး ဖဲလီၤဒုးဒီး အဝဲကွၢ်ဝဲဒၣ်အလံာ်စီဆှံန့ၣ် အိၣ်လီၤတဆၢတဆၢတဆၢယါနီၤ, ဒီးဖဲလီၤဒုးဒီး မ့မ့ၢ်လၢဒ်သိးပှၤဖးစံၣ်ထီၣ်ဝဲဒၣ်တဲပြဲၣ်ဆၢတဆၢလီၤဒုးဒီး အဝဲချံးနီၣ်ဃာ်ဃဲလီၤနၤ ဒီးတုၤမ့ၢ်လၢအဝဲချံးနီၣ်ဃာ်ဝဲဃဲ ချံးနီၣ်ဃာ်ဝဲဝံၤဒီး ကဟဲဃီၤနီၤ, ကဟဲဃီၤကလဲၤဝဲလၢပှၤဟံၣ်ဖၢလာ်ဒီး လၢဟံၣ်တဖျၢၣ်န့ၣ်အကပၤန့ၣ် သ့ၣ်ဖးဒိၣ်တထူၣ်ယဲနၤ, ဒီးဖဲန့ၣ်ဆၢကတီၢ်ဒီး မူခိၣ်စူၤပၠးကလံၤဟဲပၠးလီၣ်ဖျးပၠးတၢ်အဲၣ်ဒၣ်, တဘျီဒီးလီၢ်တဘ့ၣ်ဒီးသ့သ့ဘၣ်ဘၣ် အဝဲလဲၤဖျးဒီးသ့ၣ်တထူၣ်န့ၣ်ဒီးဃဲဒီးဖဲပှၤဟံၣ်ကပၤန့ၣ်, တုၤမ့ၢ်လၢအဝဲဖျးဒီးသ့ၣ်တထူၣ်လီၤဒီး သ့ၣ်တထူၣ်န့ၣ် အဒ့အကြၢးန့ၣ် လီၤတဲာ်လၢာ်ကၠီနီၤ, အိၣ်က့ၤဝဲဒၣ်ဒ်သိး အထူၣ်တထူၣ်န့ၣ် အထူၣ်တထူၣ်န့ၣ် ကၠူဖြ့ကနၤနီၤ, ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ ဒ်သိးသရၣ်ဒိၣ်မါတခီဒီးဖုးဘၣ်သးယလီၤ, အဝဲထံၣ်ဝဲဒၣ်လၢသ့ၣ်ထူၣ်တထူၣ်န့ၣ်ဒုး ဒ်သိးလီၣ်ဖျးတဲာ်အီၤဝံၤလီၤဒုး အဝဲဆၢထီၣ်မးဒ်သိးပှၤကူပှၤကညီအိၣ်လီၤပှၤမဲာ်ချံတကးဒံးဘၣ်န့ၣ်ဒုးဒီး အိၣ်ဝဲဒၣ်လီၤခိၣ်ကၠူကၠူန့ၣ်သုနီၤ, တဘျီသရၣ်ဒိၣ်မါန့ၣ်ဖုးဘၣ်သးတဘျီဃီလီၤဒုး အဝဲလဲၤနုာ်လီၤဝဲလၢပှၤဟံၣ် ဖၢလာ်လၢအကတၢၢ်တပတီၢ်န့ၣ်လီၤဒုဒီး အဝဲလူၤပၠးကၠိဝဲဒၣ်အဝၤလၢလဲၤထီၣ်ဝဲဒၣ်လၢပှၤဟံၣ်ပူၤန့ၣ်, ဒီးဖဲန့ၣ်လီၤဒုဒီး အဝဲလူၤဝဲဒၣ်တပှၢ်ပှၢ်ယံၤလီၤနီၤ. လူၤလူၤလူၤလီၤဒုဒီး ဖဲလီၤဒုဒီး မ့မ့ၢ်အဝၤတခီဒီး တၢ်တဲအပိၢ်န့ၣ်ဒု ဒ်သိး အဝဲ မ့ၢ်တထံၣ်ဒၣ်တၢ်ထံခးဘၣ်လီၤဒုဒီး အဝဲကွၢ်တစ့ဘၣ်သနာ်က့န့ၣ်တခီဒုဒီး အဝဲမၤဝဲဒၣ်ဒီး ဒ်သိးအဖဲထိၣ်ဆူညါတဘိန့ၣ်သုနီၤ, အဝဲသံကွၢ်ဝဲဒၣ်န့ၣ် အဝဲဟးထီၣ်ဝဲဒၣ်န့ၣ်, အဝဲတဲဒၣ်မတၤတဂၤအိၣ်လၢဟံၣ်ပူၤသ့ၣ်တဖၣ်လဲၣ်နီၤ, မတၤတဂၤအိၣ်လၢဟံၣ်ပူၤသ့ၣ်တဖၣ်လဲၣ်, စံၣ်ထီၣ်က့ၤလၢအဆိအချ့နီၤ. ဒီးဖဲန့ၣ်လီၤဒုဒီး မ့မ့ၢ်သရၣ်ဒိၣ်န့ၣ်တခီဒုဒီး အဝဲဒု လူၤစးဝဲဒၣ်န့ၣ် သနာ်က့ဒုဒီး အဝဲလူၤစးလူၤစးဒၣ်ဆၢကတီၢ်န့ၣ်ဒုဒီး ဒ်သိးလၢအလီၢ်ခံန့ၣ်ဒု ဒ်သိးတၢ်တဲဒၣ်သီၣ်မးနီၤ, တၢ်တဲယအိၣ်လၢအံၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်သရၣ်ဒိၣ်တခီဒီး အဝဲဒုနၢ်ဟူပှၤတဲအသီၣ်လၢအံၤ, အဝဲက့ၤလီၤဝဲဒၣ်လၢအလီၢ်ခံန့ၣ်, ဒီးတကးဒံးဘၣ်န့ၣ်ဒုဒီး မ့မ့ၢ်သရၣ်ဒိၣ်တခီဒုဒီး ဒ်သိး ခါအိၣ်သ့ၣ်တဖၣ်န့ၣ်သုနီၤ, ခါလၢဟံၣ်ပူၤအိၣ်သ့ၣ်တဖၣ်န့ၣ် အဝဲမ့ၢ်လဲၤနုာ်ဝဲဒၣ်လၢအဝဲတခါန့ၣ် ဒီးနၢ်ဟူဝဲဒၣ်ပှၤတဲအသီၣ်လၢအဝဲတခါနီၤ. ဒီးဖဲန့ၣ်လီၤဒုဒီး အဝဲဟးဃုဝဲဒၣ်န့ၣ်, ဟးဃုလီၤဒုဒီး အဝဲဟးကွၢ်ဝဲဒၣ်န့ၣ် တၢ်မဲာ်တၢ်ချံအီၤဒုးဘၣ်ထံလီၤဒု အဝဲကွၢ်ဝဲဒၣ်တစ့ဒိၣ်ဒိၣ်ဘၣ်သနာ်က့တခီဒုဒီး အဝဲထံၣ်ဝဲဒၣ်နီၤ, ပှၤဟးဝ့ၤဝီၤဝဲဒၣ်လၢဒ်သိး ပှၤခါပူၤသ့ၣ်တဖၣ်န့ၣ်သုနီၤ. ဒီးဖဲန့ၣ်လီၤဒုဒီး အဝဲဟးန့ၢ်ဝဲဒၣ်ထိၣ်ဆူညါန့ၣ် သုသ့ၣ်တဖၣ်န့ၣ် ကဲတၢ်ဝံတၢ်ကလၤလီၤ, စံၣ်ထီၣ်က့ၤလၢအဆိအချ့ ယဟ့ၣ်လီၤအတၢ်ကလုၢ်လံနီၤ. ဒီးဖဲန့ၣ်လီၤဒုဒီး မ့မ့ၢ်ဒ်သိး တဲမုာ်တဲပြဲၢ်သ့ၣ်တဖၣ်န့ၣ်လီၤဒုဒီး အကလုၢ်တသီၣ်လီၤဘၣ် ဖဲန့ၣ်ဆၢကတီၢ်န့ၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အကလုၢ်တသီၣ်ဘၣ်လီၤဒုဒီး မ့မ့ၢ်လၢတၢ်ဝဲလဲၤလူၤက့ၤဖိသၣ်မုၣ်တဂၤန့ၣ်သုနီၤ. ဒီးဖဲန့ၣ်လီၤဒုဒီး အဝဲလဲၤကိးဒၣ်ဖိဒိၣ်မုၣ် ဖိဒိၣ်မုၣ်တဘျီဒုဒီး ဖဲန့ၣ်လီၤဒုဒီး ဒ်သိးဝဲဒၣ်လၢ အဝဲ ဖိသၣ်မုၣ်န့ၣ်ဒု အကလုၢ်သီၣ်ဝဲဒၣ်လၢခါတဖျၢၣ်တဖျၢၣ် တဖျၢၣ်တဖျၢၣ်န့ၣ်သုနီၤ. သနာ်က့တခီဒီး သရၣ်ဒိၣ်န့ၣ်ဒု လဲၤလူၤဝဲဒၣ်တဖျၢၣ်တဖျၢၣ် တဖျၢၣ်တဖျၢၣ် တထံၣ်ဝဲနီတဖျၢၣ်ဖျၢၣ်အံၤဘၣ်နီၤ. ဒီးလၢခံကတၢၢ်လီၤဒုဒီး အဝဲဒု ဒ်သိးအဝဲလဲၤဝဲဒၣ်လၢခါအိၣ်ဝဲဒၣ်တဖျၢၣ်နီၤ. ခါတဖျၢၣ်န့ၣ်တခီဒုဒီး အဝဲဒု အိၣ်ဘူးဝဲဒၣ်ဖဲသ့ၣ်ဖးဒိၣ်တထူၣ်လၢလီၤဖျးကူၣ်လီၤက့ၤအဒ့အကြၢး အဝဲဒု ဒ်သိးသ့ၣ်တထူၣ်န့ၣ်အိၣ်တီတီ ဖဲခါတခါန့ၣ် အကပၤတီတီန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒု အဝဲနၢ်ဟူဝဲဒၣ်ဖိသၣ်မုၣ်န့ၣ်ဒု အတၢ်ကိးဆၢဖဲခါတခါန့ၣ်လီၤဒု အဝဲလဲၤဃီၤဝဲဒၣ်န့ၣ် လဲၤဃီၤတဘျီဃီလီၤဒုဒီး အဝဲထံၣ်ဒၣ်ဖိသၣ်မုၣ်န့ၣ်ဒု တၢ်ဖိသၣ်မုၣ်အီၤဒု တၢ်ဝံတၢ်နါလီၤဒၢးလီၤကိာ်ပူၤဝဲ ဖိသၣ်မုၣ်တၢ်ဝံတၢ်နါလဲၤဒၢးလီၤကိာ်ပူၤတဘျီဃီလီၤဒုဒီး ဖဲလီၤဒုဒီး ဖိသၣ်မုၣ်န့ၣ်ဒု အကစၢ်ဒီးကစၢ် အဲၣ်ဒိးမၤသံလီၤက့ၤဝဲအသးန့ၣ်နီၤ. ဒီးဖဲန့ၣ်ဆၢကတီၢ် အဝဲထံၣ်ဒၣ်ဖိသၣ်မုၣ်န့ၣ် ကဖုသံဒီးအသးဖဲ သ့ၣ်ဖးဒိၣ်လၢလီၤဖျးသံအီၤတထူၣ်န့ၣ် ဒီးမ့ၢ်လီၤတဲာ်ဒု ဒ်သိးအဝဲကလီၤဆဲးဝဲဖဲသ့ၣ်တထူၣ်န့ၣ်ယ့ၢ်လီၤမးနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲကိးပသူဝဲဒၣ် ဖိသၣ်မုၣ်န့ၣ် တဲဒၣ်ဖိဒိၣ်မုၣ် ဒ်သိးကနၣ်သရၣ်ကလုၢ်မးနီၤ. ဒီးဖဲန့ၣ်လီၤဒုဒီး ဖဲန့ၣ်တၢ်တဲဝဲဒၣ်ဒု မ့မ့ၢ်လၢတၢ်ပိာ်မုၣ်ဖိန့ၣ်ဒု အဝဲဒု ဒ်သိးလၢနၢ်ဟူဝဲဒၣ်သရၣ်ကလုၢ်ဘၣ်န့ၣ် ဒ်သိးကဖုလီၤဝဲသးမးနီၤ. ဒီးကဖုလီၤသရၣ်တဂၤန့ၣ် ဖ့ၣ်ထုးအချုးဒီးညီက့လီၤနီၤ. ဒီးဖ့ၣ်ထုးချုးသနာ်က့တခီဒီး သရၣ်တဂၤန့ၣ် ဘူးကလီၤတဲာ်ပိာ်ခံလံ. ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢ ဒ်သိးသရၣ်တဂၤန့ၣ် သရၣ်ဒိၣ်အမါန့ၣ်သုနီၤ အဝဲဒုစံၣ်လူၤစံၣ်လူၤဝီၤလီၤဒုဒီး ဖဲလီၤဒုဒီး အဝဲ လဲၤနုာ်လီၤဖဲခါတဖျၢၣ်န့ၣ် လဲၤနုာ်တဘျီဃီလီၤထံၣ်ပာ်သ့ဒုဝဲ တၢ်ဝံတၢ်နါဖးဒိၣ်တဒုနီၤ တၢ်ဝံတၢ်နါလၢအကိာ်ပူၤဖးလဲၢ်လၢအသီတဒုန့ၣ်သုနီၤ. အဝဲဒုဘၣ်မနုၤအဃိလဲၣ် ဒ်သိးဒီး တၢ်ဝံတၢ်ကလၤလၢနုာ်ဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ် အကိာ်ပူၤန့ၣ်ဒုဒီး ဒ်သိးအဝဲဒု အဲၣ်ဒိးမၢဝဲဒၣ်လၢအတၢ်ဖုလီၤတဲာ်သံက့ၤအသး ဒီးတကးဒံးဘၣ်န့ၣ်ဒု ကသံက့ၤဒၣ်ဝဲဒၣ်ဒီးဖိသၣ်မုၣ်န့ၣ်သုနီၤ. ဒီးအဝဲဒုကူၣ်အီၣ်ကူၣ်သီဝဲဒၣ်န့ၣ် တၢ်ဝံတၢ်နါလၢကိာ်ပူၤဖးလဲၢ်တဒုန့ၣ် ဒီးဖဲန့ၣ်ဆၢကတီၢ်သရၣ်ဒိၣ်အမါန့ၣ်ဒု အဝဲလဲၤလီၤဒုဒီးထံၣ်ဝဲဒၣ်လၢဒ်သိး တၢ်ပိာ်မုၣ်ဖိဒီးအဝၤန့ၣ် ဘူးကလီၤတဲာ်ဟီနီၤ ဘူးကလီၤတဲာ်လီၤဒုဒီး ဖဲလီၤဒုအဝဲကလဲၤမၤစၢၤဝဲန့ၣ် ဒုကလဲၤမၤစၢၤတဘျီဃီ တၢ်ဝံတၢ်နါကွၢ်ဃီၤတဘျီဃီန့ၣ် ဒ်သိးကလံၤသ့ၣ်ဟဲနုာ်ဝဲဒၣ်လၢ ဒၢးဖိတဖျၢၣ်န့ၣ်အခါပူၤန့ၣ်သုနီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးသရၣ်ဒိၣ်မါတခီဒုဒီး အဝဲဒုဟံးထီၣ်ဝဲဒၣ်လံာ်စီဆှံန့ၣ် ဟံးထီၣ်ဝဲဒၣ်လံာ်စီဆှံ ဖီၣ်ဃာ်ဝဲဒၣ်လံာ်စီဆှံလၢကျၢၤကျၢၤကဲးကဲးနီၤ. တဘျီန့ၣ်ဒု အဝဲဖးရိးဝဲဒၣ်လံာ်စီဆှံန့ၣ်သုနီၤ. ဖးရိး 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 ရိးရိးရိးလီၤဒုဒီး တၢ်န့ၣ်ဒု ဒ်သိးရိးလံာ်စီဆှံတဘိလၢအဝဲရိးဝဲဒၣ်န့ၣ်ဒု ဒ်သိးတၢ်ဝံတၢ်ကလၤသ့ၣ်တဖၣ်န့ၣ် လၢအတဂ့ၤတဝါသ့ၣ်တဖၣ်န့ၣ်ဒုဒီး ကစံၣ်ထီၣ်က့ၤဒၣ်ဝဲဒၣ်လၢခါတဖျၢၣ်အချၢ ဒီး ဒီးတကးဒံးဘၣ်န့ၣ် တၢ်အၢတၢ်သီအိၣ်ဝဲဒၣ်လၢဟံၣ်တဖျၢၣ်အပူၤန့ၣ် ကစံၣ်ထီၣ် ဒ်သိး ကထွဲထီၣ်က့ၤဝဲဒၣ်ကလီၤမၢ်က့ၤဝဲဒၣ်ခဲလၢာ်နီၤ. ဒီးဖဲန့ၣ်လီၤဒုဒီး အဝဲရိးဝဲဒၣ်လံာ်စီဆှံလီၤဒီး တရ့ဖိလီၤဒု ဒ်သိးတၢ်ကိာ်ပူၤဖးလဲၢ်တၢ်ဝံတၢ်နါလၢအဘၣ်အၢတဒုန့ၣ်တခီဒုဒီး အဝဲဒု ဒ်သိးဘျိၣ်ဘျ့ကဒါသးလီၤဒု ကဲထီၣ်က့ၤလၢတၢ်ဖးဒိၣ်တဘျီဃီလီၤဒု ဒီးဝဲကဲထီၣ်ဝဲဒၣ်တၢ်ဖးဒိၣ်ဆၢကတီၢ်သနာ်က့န့ၣ်ဒုဒီး ဒ်သိးသရၣ်ဒိၣ်မါန့ၣ်ဒု အဝဲဒုရိးဝဲဒၣ်လံာ်စီဆှံန့ၣ်သုနီၤ. ရိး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 လီၤဒုဒီး ဖဲလီၤဒုဒီး တၢ်ဝံတၢ်နါတဒုန့ၣ်ဒု ဒ်သိးတၢ်ကၠီၤဖျိးက့ၤအီၤန့ၣ်နီၤ. ဒ်သိးကလံၤသ့ၣ်တဖၣ်န့ၣ် ကၠီၤဖျိးက့ၤဝဲအီၤန့ၣ် ကၠီၤဖျိးဝါဖျိးလီၤဒုဒီး ဖဲလၢအဝဲလီၤမၢ်နီၤ. တုၤမ့ၢ်လၢအဝဲလီၤမၢ်တဘျီဃီဒီး မ့မ့ၢ်လၢန့ၣ်အီၤဒု အဝၤဒီးဖိသၣ်မုၣ်န့ၣ်ဒု ဘူးကလီၤတဲာ်နီၤ. ဒီးဖဲဖဲန့ၣ်လီၤဒုဒီး အတၢ်န့ၣ်လၢဘူးကလီၤတဲာ်လီၤဒု အဝဲကရီလဲၤစံၣ်ဖ့ၣ်ထုးက့ၤဝဲဒၣ်န့ၣ်သုနီၤ. လဲၤစံၣ်ဖ့ၣ်ထုးတဘျီဃီလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဒ်သိး အတၢ်န့ၣ်န့ၢ်က့ၤလီၤနီၤ. မၤစၢၤဝဲဒၣ်တၢ်တဘျီန့ၣ် အတၢ်န့ၣ်န့ၢ်အဃိန့ၣ်ဒု ဖဲလီၤဒု အဝဲဒု ဒ်သိးဖီၣ်ဟုက့ၤဒၣ်အဝၤန့ၣ်နီၤ. သူၣ်ကညီၤသးကညီၤဘၣ်က့ၤဝဲဒၣ်အဝၤန့ၣ် တကးဒံးဘၣ်န့ၣ်ဒု တုၤမ့ၢ်လၢ ဒ်သိးတၢ်ဝံတၢ်နါတၢ်ဝံတၢ်ကလးသ့ၣ်တဖၣ်အံၤ ဖျိထီၣ်က့ၤဝဲဒၣ်လၢခိတဘျီဃီလီၤဒုန့ၣ် တၢ်တဲအပိၢ်န့ၣ်ဒု မ့မ့ၢ်လၢကြၢးလၢအပဲာ်တံၢ်ဃာ်သးသ့ၣ်တဖၣ်န့ၣ်ဒုဒီး အဝဲအိးထီၣ်က့ၤမၤသးကိးဘ့ၣ်ဒဲးလီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဖိသၣ်မုၣ်အမိၢ်ဒၣ်လဲာ်န့ၣ်ဒုဒီး အဝဲဟဲက့ၤနုာ်ဘၣ်က့ၤဝဲဒၣ်လၢဟံၣ်ပူၤ အိးထီၣ်ဝဲကြၢးဒီး တၢ်ကြၢးအီၤဒု ပှၤစံၣ်ထီၣ်ခါပှၤတလီၤတံၢ်ဂၤဒီး ဒီးတုၤမ့ၢ်လၢ ဒ်သိးတၢ်ဝံတၢ်ကလးစံၣ်ထီၣ်က့ၤဝဲဒၣ်လၢ အဝဲသ့ၣ် ဒၢးတဖျၢၣ်အပူၤတဘျီဃီလီၤဒုဒီး ဖဲလီၤဒုကြၢးသ့ၣ်တဖၣ်န့ၣ် ပှၤအိးထီၣ်က့ၤအီၤန့ၢ်ဝဲဒၣ်န့ၣ် တုၤလၢပှၤအိးထီၣ်က့ၤအီၤန့ၢ်တဘျီဃီလီၤဒုဒီး ဖဲလီၤဒု မ့မ့ၢ်မုၣ်မဲမုၣ်ဘၣ်ဒု အဝဲဟဲက့ၤဖီၣ်ဟုဂၤက့ၤဝဲဒၣ်အဖိမုၣ်န့ၣ်နီၤ. ဖီၣ်ဟုဂၤက့ၤဝဲဒၣ်အဖိမုၣ်တဘျီဃီလီၤဒုဒီး ဖဲလီၤဒု အဝဲတဲဝဲသံကွၢ်ဒၣ်အဖိမုၣ်န့ၣ် တဲဒၣ်နတူၢ်ဘၣ်ဒ်လဲၣ်နီၤ. အဖိမုၣ်တခီတၢ်တဲဝဲအီၤန့ၣ် သးတူၢ်ဘၣ်ဒ်သိးသးခိၣ်သးဃံဆါလီၤ. ဒီးတကးဒံးဘၣ်န့ၣ် သးပျံၤတၢ်ဒိၣ်မးနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢ ဒ်သိးသရၣ်ဒိၣ်တခီဒု အတၢ်တဲဝဲန့ၣ် တလိၣ်ပျံၤတၢ်ဘၣ်. ဘၣ်မနုၤအဃိလဲၣ် တၢ်ခဲလၢာ်န့ၣ်ဒု ပူၤဖျဲးနၤလံမးနီၤ. ဒ်သိးတကးဒံးဘၣ်န့ၣ်ဒု တၢ်အိၣ်လၢနဟံၣ်ပူၤတၢ်ဝံတၢ်ကလၤ တကးဒံးဘၣ်န့ၣ် တၢ်လၢတၢ်အၢတၢ်သီသ့ၣ်တဖၣ်န့ၣ်ဒု စံၣ်ပူၤဖျဲးထီၣ်က့ၤလၢဟံၣ်တဖျၢၣ်အပူၤခဲလၢာ်လံ. နတလိၣ်ပျံၤလိၣ်ဖုးအီၤဒၣ်ဘၣ်နီၤ. ပှၤဖဲန့ၣ်လီၤဒုဒီး တုၤမ့ၢ်လၢ အဝဲတဲဝဲဒၣ်တၢ်ပိာ်မုၣ်အဖိဝံၤလီၤဒီး အဝဲသ့ၣ်ဟဲက့ၤလီၤက့ၤဝဲဒၣ်လၢဟံၣ်ဖီလာ်တပတီၢ်န့ၣ်, ဟဲက့ၤလီၤက့ၤဝဲဒၣ်လၢဟံၣ်ဖီလာ်တပတီၢ်ဝံၤလီၤဒီး ဖဲလီၤဒီးပှၤကိးဝဲဒၣ်ပှၤဘၣ်မူဘၣ်ဒါန့ၣ်သုနီၤ. ကိးက့ၤဝဲဒၣ်ပှၤဘၣ်မူဘၣ်ဒါ ကိးပှၤဘၣ်မူဘၣ်ဒါလီၤဒီး ပမ့ၢ်ပှၤဘၣ်မူဘၣ်ဒါလီၤဒီး အဝဲဟဲကွၢ်ဝဲဒၣ်ဟံၣ်တဖျၢၣ်နီၤ. ဟဲကွၢ်ဝဲဒၣ်ဟံၣ်တဖျၢၣ်အံၤ တကးဒံးဘၣ်န့ၣ်ဒုး တၢ်လီၤဆီအိၣ်ထီၣ်တမံၤလၢ သ့ၣ်လၢဒ်သိးလီၣ်ဖျးတထူၣ်န့ၣ်နီၤ. သ့ၣ်တထူၣ်န့ၣ်ဒီး ခီၣ်ထံးခီၣ်ဘိခါန့ၣ်ဒုး အဝဲလီၤဃာ်မးဒ်သိးပှၤကညီအိၣ်လီၤမဲာ်ချံလီၤမဲာ်ကွဲ ဒီးအကိာ်ပူၤနးဒ့ခဲလၢာ်လီၤနီၤ. ဒီးအခိၣ်ကၠူဖြံဘၣ် တကးဒံးဘၣ်န့ၣ် တုၤမ့ၢ်လၢတၢ်မၤသးဘၣ်လီၢ်ဘၣ်စးက့ၤလီၤဒီး တၢ်ဝံတၢ်ကလၤဖျါလီၤဒီး သ့ၣ်တထူၣ်န့ၣ်ဒုးဒီး အဝဲဒုး ဒ်သိးလီၣ်ဖျးဒ့ကြၢးလီၤတဲာ်အသိးန့ၣ်ဒုး အဝဲလီၤတဲာ်နီၤ. သနာ်က့တခီဒီး အဝဲအိၣ်မၤသးဒ်သိးသ့ၣ်မုၢ်ဆ့ၣ်မုၢ်ဂီၤ အခိၣ်ကၠူဖြံကနၣ်ကျါန့ၣ်အီၤဒီးတအိၣ်ယံၤဘၣ်နီၤ. တဖဲန့ၣ်လီၤဒုး မ့မ့ၢ်လၢသရၣ်ဒိၣ်မးတခီဒီး အဝဲကွၢ်လီၤဒုး တၢ်အဝဲသ့ၣ်ထွဲအီၤက့ၤတၢ်ချၢနီၤ. ထွဲအီၤတၢ်ချၢလီၤဒုးဒီး ဖဲလီၤဒုးဒီး အဝဲဖုးဘၣ်သးယံၤလီၤ. ဘၣ်မနုၤအဃိလဲၣ် တုၤမ့ၢ်လၢတၢ်ဝံတၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ် ထွဲထီၣ်က့ၤစံၣ်ထီၣ်က့ၤလၢ ဟံၣ်တဖျၢၣ်အချၢဝံၤအလီၢ်ခံန့ၣ်ဒုးဒီး ဒ်သိးမူခိၣ်အီၤဒီးတစူၤလီၤဘၣ်, ကလံၤအီၤဒီးတဟဲလီၤဘၣ်နီၤ, လီၤဒီးတဖျးတၢ်ဘၣ်. အဝဲဒၣ်န့ၣ် မၤထီၣ်သးဒ်သိးဒီးတၢ်ဟဲက့ၤကိၢ်လီၤကဒါက့ၤဂ့ၤဂ့ၤဝါဝါက့ၤလီၤမးနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢဒ်သိး အဝဲသ့ၣ်ထံၣ်ဝဲဒၣ် ဒ်သိးတၢ်ဟဲပိာ်မၤဂ့ၤခဲလၢာ်ခဲဆ့အဃိန့ၣ်ဒီး မ့မ့ၢ်လၢသရၣ်ဒိၣ်တခီဒီး အဝဲကွၢ်ဝဲဒၣ်ဒ်သိး မုၣ်ကမဲမုၣ်ဘှၢ်မဲာ်န့ၣ်နီၤ, တဲဒၣ်အံၤဒုးဒီး သုတလိၣ်ပျံၤလိၣ်ဖုးအီၤတၢ်နီတမံၤမံၤဘၣ်နီၤ. ဘၣ်မနုၤအဃိလဲၣ် သုဟံၣ်န့ၣ် သုအိၣ်ဂ့ၤဘူၣ်လံ, သုအိၣ်ဂ့ၤအ့စ့လီၤမးနီၤ. တၢ်လၢဒ်သိးတၢ်တဂ့ၤတၢ်တဝါ တၢ်ဝံတၢ်နါ တၢ်ဝံတၢ်ကလၤလၢဟးထီၣ်တန့ၢ်ဘၣ်တဒူၣ်န့ၣ်ဒုးဒီး ဒ်သိးခါအံၤဒုးဒီး ပဝီဟးထီၣ်က့ၤအီၤလၢာ်လံနီၤ. အဃိန့ၣ် သုတလိၣ်ပျံၤလိၣ်ဖုးအီၤတၢ်နီတမံၤမံၤလီၤဘၣ်. ဒီးဖဲန့ၣ်လီၤဒုးဒီး သုအိၣ်က့ၤမုာ်မုာ်ခုၣ်ခုၣ်အီၤဒီးသ့လီၤနီၤ. ဒီးဖဲန့ၣ်လီၤဒုး အဝဲတုၤမ့ၢ်လၢအဝဲတဲဒၣ်မုၣ်ကမဲမုၣ်ဘှၢ်ဝံၤလီၤဒီး မုၣ်ကမဲမုၣ်ဘှၢ်သနာ်က့တခီဒီး အဝဲစံးဘျုးစံးဖှိၣ်ဝဲသရၣ်န့ၣ်သုနီၤ. စံးဘျုးစံးဖှိၣ်ဝဲဒၣ်န့ၣ် တဲဝဲဒၣ်သရၣ်ဧၢ မ့တမ့ၢ်နၤဘၣ်ဒုး ဒ်သိး အဝဲဟံၣ်ဖိဃီဖိဒုး ကလီၤဘၣ်တၢ်ကီတၢ်ခဲဒုး ကအိၣ်ဒံးဖးယံာ်ဒံးမးနီၤ. ဘၣ်မနုၤအဃိလဲၣ် ခီဖျိနၤအဃိန့ၣ်ဒုဒီး ဒ်သိးတၢ်ကီတၢ်ခဲသ့ၣ်တဖၣ်ဒုဒီး ပထံၣ်အီၤကတၢၢ်ဖဲလီၤအဃိန့ၣ်ဒုဒီး ပစံးဘျုးစံးဖှိၣ်ဘၣ်နၤဒိၣ်မးလီၤနီၤ. ဒီးဖဲလီၤဒု အဝဲစံးဘျုးစံးဖှိၣ်ဘၣ်က့ၤသရၣ်န့ၣ် မ့မ့ၢ်လၢအဖိမုၣ်လၢတၢ်ဝံတၢ်နါလီၤဒုးအီၤဆူၣ်ဆူၣ်တဂၤန့ၣ်တခီဒုဒီး အဝဲလဲၤစံးဘျုးစံးဖှိၣ်ဘၣ်က့ၤဝဲသရၣ်ဒိၣ်န့ၣ်သုနီၤ. စံးဘျုးစံးဖှိၣ်ဘၣ်သရၣ်ဒိၣ်တဘျီဃီလီၤဒီး ဖဲလီၤသရၣ်ဒိၣ်န့ၣ်ဒု အတၢ်ကွၢ်လီၤအသးကညီၤဘၣ်က့ၤ. ဘၣ်မနုၤအဃိလဲၣ်န့ၣ် ခီဖျိဒ်သိးတၢ်ဝံတၢ်နါလီၤဒုးအီၤတကၠိကၠိတလီၢ်လီၢ်အဃိန့ၣ်ဒုဒီး ဒ်သိးအကစၢ်သနာ်က့ဃိလီၤဃဲၤလီၤလီၤဘှံးလီၤတီၤယလံမီၢ်နီၤ. ဒီးဖဲလီၤဒုဒီး မ့မ့ၢ်လၢသရၣ်ဒိၣ်တခီဒုဒီး အဝဲဒု ဟံးထီၣ်ဝဲဒၣ်အထိၣ်ဆူညါလၢ ဒ်သိးကိာ်ဘိလိၤလီၤဒုဒီး အဝဲဟ့ၣ်ဒုလီၤဝဲဒၣ်ဖိသၣ်မုၣ်န့ၣ်နီၤ. အဝဲတဲဒၣ်အံၤ တဲဒၣ်ဖိဒိၣ်မုၣ်ဧၢ, လၢနတၢ်အိၣ်မူပူၤန့ၣ် ဟံးပာ်ဃာ်ဝဲဒၣ် ဒ်သိးထိၣ်ဆူညါတဘ့ၣ်မီၢ်နီၤ. တၢ်တမံၤလၢ်လၢ်န့ၣ်ဒုဒီး အဝဲဟဲကးဘူးနၤတဘူၣ်ဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢသရၣ်ဒိၣ်တခီဒုဒီး ဟ့ၣ်ဒုလီၤဝဲဒၣ် ဖိသၣ်မုၣ်ဂၤန့ၣ် ထိၣ်ဆူညါဝံၤလီၤဒုဒီး တၢ်န့ၣ်တယံာ်က့ဘၣ်. ဖဲတၢ်တနံၤန့ၣ်အတီၢ်ပူၤလီၤနီၤ. အဝဲတဲဒၣ်လၢသးကဘၣ်က့ၤဒ်သးဟံၣ်သးဃီဒ် အဃိန့ၣ်တခီဒီး သုဟံၣ်သုဃီဒီး သုအိၣ်ဘၣ်အ့ၣ်စ့စ့လံ, သုတလိၣ်ကိၢ်သးဂီၤလီၤတၢ်နီတမံၤမံၤလီၤဘၣ်နီၤ. ဒီးဖဲလီၤဒုဒီး အဝဲဒုးထီၣ်က့ၤဝဲဒၣ်ကါန့ၣ် ဒီးမိၢ်ဝၤလီၤတကိးတဂၤန့ၣ်, ဒီးက့ၤဝဲကါလီၤဒီး အဝဲက့ၤက့ၤဝဲဒၣ်လၢအသဝီ လၢအဝ့ၢ်ဖိလၢအဟံၣ်န့ၣ်သုနီၤ. က့ၤက့ၤဝဲဒၣ်လၢအဟံၣ်န့ၣ်ယလီၤနီၤ. ဒီးမ့မ့ၢ်ဝဲဒီဖိမိၢ်ဒ်သိး မုၣ်ကမဲမုၣ်ပှၢ်ဒ်အဖိလီၤအမိၢ်သ့ၣ်တဖၣ်တခီဒီး အဝဲအိၣ်တ့ၢ်ဝဲဖဲ ဟံၣ်တဖျၢၣ်န့ၣ်တခီဒီး အဝဲအိၣ်ဝဲဒၣ်နံၤနံၤသီသီ နံၤနံၤကျဲကျဲ အနံၣ်လါတၢ်တဲအပိၢ်န့ၣ် ကဘူးထီၣ်လၢတလါလါခံလါလါနီၤ. သနာ်က့တခီဒီး အဝဲတနၢ်ဟူတၢ်သီၣ်တၢ်ပှ့ၤ တၢ်ဒ်သိးတၢ်ကအုတၢ်ကညီၤနီတဘျီဘျီဘၣ်. အဝဲအိၣ်မုာ်အိၣ်ခုၣ်က့ၤဝဲလီၤဒုဒီး ဖဲလီၤဒုဒီးကတၢၢ်ယလီၤနီၤ. အဃိန့ၣ်တခီ တၢ်တဲဖိတဖျၢၣ်ဒုကတၢၢ်ဖဲဖဲအံၤလီၤနီၤ. ဒီးတၢ်တဲဖိတဖျၢၣ်ဒုဒီး မ့ၢ်လီၤတဲာ် မ့ၢ်ကမၣ် မ့ၢ်တလၢ မ့ၢ်တပှဲၤတခီဒု ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.